လီၤ. ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤလိဘၣ်ကစၢ်ယွၤကလုၢ်ကထါ, ဒီးတကးဒံးဘၣ် ပဝဲသ့ၣ်တဖၣ် တၢ်ဆၢကတီၢ်ဖိလၢအိၣ်ဒံးဝဲ လၢပဂီၢ်လၢတနံၤညါအံၤ မုၢ်တချုးလီၤနုာ်န့ၣ် ပအိၣ်ဒီးတၢ်အခွဲးအယာ်လၢကစၢ်ယွၤကတိၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. တနံၤညါအံၤန့ၣ် တၢ်ဂ့ၢ်လၢပအဲၣ်ဒိးဟံးန့ၢ်ဒီးမၤလိသကိးအီၤန့ၣ် ဒ်တဟါညါအံၤပှၤပလီၢ်ဆ့ၣ်နီၤဝဲဒၣ်ဖးဝဲဒၣ် လၢလံာ်ခံတံၤမသ့း အဆၢဒိၣ် 4 ဒီးအဆၢဖိ 16 တုၤလၢ 18, ပမ့ၢ်ကွၢ်ဖဲန့ၣ် ပကထံၣ်ဝဲဒၣ်တၢ်ဂ့ၢ်လၢ စီၤပီလူး အဝဲဒၣ်ကိးဝဲန့ၣ်ဒၣ်စီၤတံၤမသ့း လံာ်ပရၢတဘ့ၣ်အံၤ, ဒီးတနံၤညါအံၤန့ၣ် ပမ့ၢ်ကွၢ်ဝဲဒၣ်တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ် ကစၢ်ယွၤဆၢထၢၣ်ဒီးယၤလီၤ. တနံၤညါအံၤပဝဲသ့ၣ်ကိးဂၤဒဲးစ့ၢ်ကီးန့ၣ် ဘၣ်သ့ၣ်သ့ၣ် ပကလဲၤခီဖျိဘၣ်ဝဲဒၣ် တၢ်လဲၤသဒၣ်ပှၤ, ပှၤပာ်တ့ၢ်ပှၤ, ဒီးပကအိၣ်တ့ၢ်ဘၣ် လၢတၢ်ဂ့ၢ်အါမံၤအါမံၤ, ပကအိၣ်သယုၢ်သညိဘၣ်လီၤ. ဘၣ်ဆၣ်တနံၤညါအံၤန့ၣ် တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လိာ်သကိးပသးန့ၣ် ကစၢ်ယွၤဆၢထၢၣ်ဒီးနၤန့ၣ်လီၤ. အဃိန့ၣ် တဟါညါအံၤတချုးလၢ ပဝဲသ့ၣ်တဖၣ် ပမၤလိကစၢ်ယွၤကလုၢ်ကထါဒံးဘၣ်ဒီး ယနာ်လၢတဟါညါအံၤတၢ်ဂ့ၢ် မ့ၢ်တၢ်တခါလၢအဒုးဆူၣ်ထီၣ် ပဂံၢ်ပဘါလၢတၢ်ကွၢ်ဆၢၣ်မဲာ် တၢ်အိၣ်သး တၢ်မၤအသးခဲအံၤသ့ၣ်တဖၣ် မ့ၢ်တၢ်ဂ့ၢ်လိၤလိၤ လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိန့ၣ် တဟါညါအံၤ ပအဲၣ်ဒိးဟံးန့ၢ်ဒီးမၤလိသကိးဝဲဒၣ်လံာ်စီဆှံ တချုးလၢပဝဲသ့ၣ်တဖၣ်ပဖးလံာ်စီဆှံတဆၢဘၣ်ဒီး ပမၤလိဒံးဘၣ်ဒီး အဆိကတၢၢ်ပကဝံသးစူၤဖးဝဲဒၣ် ခံတံၤမသ့း အဆၢဒိၣ် 4 အဆၢဖိ 16 လၢပူၤ, ဘၣ်မနုၤလဲၣ် ပကမၤဝဲဒၣ် analysis အခီပညီန့ၣ် လံာ်စီဆှံတခါဟဲလီၤဝဲဒၣ်တဆီဖိတဆီဖိတဆီဖိ ဒ်သိးတဟါညါအံၤ ပကမၤန့ၢ်စ့ၢ်ကီးကစၢ်အကလုၢ်ကထါ ဒီးပကမၤန့ၢ်စ့ၢ်ကီးတၢ်ဖးကစၢ်အကလုၢ်ကထါစ့ၢ်ကီးန့ၣ်လီၤ. 16 တဲလဲၣ်, ဒီးယကတိၤပူၤဖျဲးတၢ်အခီၣ်ထံးတဘျီန့ၣ် ပှၤတဆၢထၢၣ်စၢၤယၤနီတဂၤဘၣ်. မ့မ့ၢ်ပှၤခဲလၢာ်ဟးသဒၣ်ယၤလီၤ. ထဲန့ၣ်ဘၣ်လီၤ. မ်တခါန့ၣ်ပကပာ်ဃာ်တဘျီဖိ, ထဲန့ၣ်န့ၣ် လီၤသးဆံးမနုၤလံ. အဃိန့ၣ်တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် အဲၣ်ဒိးသံကွၢ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ်အကျါ, လၢပအိၣ်လၢသရိာ်စိမိၤပူၤမ့ၢ်ဂ့ၤ, ပအိၣ်လၢတၢ်လီၢ်တတီၤဂ့ၤတတီၤဂ့ၤမ့ၢ်ဂ့ၤ, မ့ၢ်ပပျၢၢ်ဘၣ်ဝဲဒၣ် လၢပှၤဆၢထၢၣ်စၢၤပှၤတအိၣ်ဘၣ်န့ၣ်အဆၢကတီၢ်မ့ၢ်အိၣ်တဘျီဘျီဧါ. ပကဖံးတၢ်မၤတၢ်တခါမတၤမးတဆၢထၢၣ်စၢၤပှၤဘၣ်. ပကလဲၤတၢ်က့ၤတၢ်တခါခါမတၤမးတသူၣ်အိၣ်သးအိၣ်မၤစၢၤပှၤဘၣ်. လၢတၢ်ကီတၢ်ခဲအဆၢကတီၢ်ဒ်အံၤန့ၣ် ပဝဲသ့ၣ်တဖၣ်အံၤ တနံၤညါအံၤ ပကဘၣ်ပာ်ဆူၣ်ထီၣ်ပသးဒ်လဲၣ်န့ၣ် မ့ၢ်တၢ်တခါလၢတဟါညါအံၤ ပထံၣ်ဘၣ်အီၤအဆိကတၢၢ်န့ၣ်လီၤ. အဃိန့ၣ် ယဖးဘၣ်ဝဲဒၣ် ပှၤကွဲးဝဲဒၣ် saint ကိးလၢ diamond, ပှၤကွဲးဝဲဒၣ် saint အဂ့ၢ်န့ၣ် တဲဒၣ်ပှၤလူၤဃုသ့ၣ်ညါဝဲဒၣ် saint လၢမ့ၢ်ဒၣ် လၢလုၢ်ဒိၣ်ပှ့ၤဒိၣ်တကလုာ်န့ၣ် အဝဲသ့ၣ်ဟးဃုဝဲဒၣ်လၢဟီၣ်ခိၣ်ဒီတဘ့ၣ် လၢခံအဝဲသ့ၣ်လဲၤထံၣ်ဝဲဒၣ် saint လၢကဘၣ်အကောင်းဆုံး လၢအမ့ၢ်ဝဲဒၣ် အလၢဒီးပှဲၤ ဒီးနကွၢ်အီၤဒီး ပမ့ၢ်တဲလၢအပှ့ၤကျါန့ၣ် အပှ့ၤဒိၣ်ကတၢၢ်လီၤန့ၣ် အဝဲသ့ၣ်လဲၤထံၣ်ဝဲဒၣ်လၢ Africa တၢ်အိၣ်သးဖဲန့ၣ်န့ၣ် သ့ၣ်ညါဝဲဒၣ် ရာသီဥတုဒီးဆူၣ်မး, မူခိၣ်လၢစူၤဝဲဒၣ်ဒိၣ်, တၢ်မံကိၢ်လၢကိၢ်ဝဲဒၣ်ဒိၣ်, တၢ်မံဂိၢ်လၢဂိၢ်ဝဲဒၣ်ဒိၣ်, ဒီးအဝဲသ့ၣ်တဖၣ်န့ၣ် လဲၤဃုသ့ၣ်ညါဝဲဒၣ်န့ၣ် လဲၤထံၣ်န့ၢ်ဝဲဒၣ် တၢ်လၢ saint တကလုာ်အတၢ်ဟဲကဲထီၣ်သးန့ၣ် အဆိကတၢၢ်ထံၣ်ဝဲဒၣ် ထိၣ်ဒိၣ်နဲၣ် ပကိးဝဲဒၣ်လၢ ရှါဇောင်း အထူၣ် ဒ်သိးပှၤတနီၤမၤ ခြံစည်းရိုး ဒ်န့ၣ်စ့ၢ် ထိၣ်သ့ၣ်တကလုာ်အံၤန့ၣ် တဲဝဲဒၣ်အဝဲသ့ၣ်တဖၣ်လၢအနံၣ်လၢအကထိလၢအကလးသ့ၣ်တဖၣ်အံၤန့ၣ် အဝဲသ့ၣ်မဲထီၣ်ဝဲဒၣ်အါမး, ဒီးခီဖျိလၢတၢ်ကိၢ်ဒီးတၢ်စူၤအဃိသတးန့ၣ်, ခီဖျိလၢတၢ်ဂိၢ်အဃိသတးန့ၣ် လၢခံအဝဲသ့ၣ်တဖၣ်န့ၣ် အဝဲသ့ၣ်သံ, သံဒီးအဝဲသ့ၣ်တဖၣ်န့ၣ် တုၤလၢဟီၣ်ခိၣ်ဖလာ်, ဒီးခီဖျိလၢ gas လၢမ့ၢ်ဒၣ်ဂၢ်, တၢ်လၢ gas ပှၤကညီကိးလၢဂၢ်, တၢ်လၢဂၢ်သ့ၣ်တဖၣ်အံၤ ဒိအီၤဆူၣ်ဆူၣ်, မုၢ်ဘၣ်အီၤဆါဆါ, ဒီးမူခိၣ်ဘၣ်အီၤဒိၣ်ဒိၣ်အဃိန့ၣ် လၢခံဂၢ်တဖၣ်အံၤန့ၣ် ဆီတလဲဝဲဒၣ်ဆူ သဲၣ်နုာ်ကျောက်မီးသွေး, လၢခံတဆီဆီန့ၣ် ဂၢ်သ့ၣ်တဖၣ် ဘၣ်အီၤအါထီၣ်ကဲထီၣ်လၢ သဲၣ်ယ့ၣ်ကျောက်မီးသွေး, ဒီးလၢအါနံၣ်အါလါအပူၤန့ၣ် ပကထံၣ်ဘၣ်ဝဲဒၣ်လၢ လၢၢ်တဖုန့ၣ် ကဲထီၣ်က့ၤဝဲဒၣ် saint လၢအလုၢ်ဒိၣ်ပှ့ၤဒိၣ်ကတၢၢ်, ဒီးဘၣ်တၢ်ပာ်အီၤလၢဟီၣ်ခိၣ်ချၢအဂ့ၤကတၢၢ် ခီဖျိလၢ တၢ်ဘၣ်အီၤဆါဆါကီခါန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်သ့ၣ်ညါဝဲဒၣ်အီၤ, မ့ၢ်စံးဒ်ထိၣ်ဒိၣ်နဲၣ်သ့ၣ်တဖၣ်အံၤ မ့ၢ်အိၣ်အလီၢ်န့ၣ် ပဃုဝဲဒၣ် စံၣ်ညီၣ်ဝဲဒၣ်လီၤ. ဖဲန့ၣ်အဝဲသ့ၣ်ဟဲက့ၤဝဲဒၣ်လၢအမဲရကၤကလံၤစိးတပၤန့ၣ် တဲဝဲဒၣ် ထံၣ်ဝဲဒၣ် အန့ၣ် ထိၣ်ဒိၣ်နဲၣ်သ့ၣ်တဖၣ်အါမး လၢအပှၢ်အပှၢ်န့ၣ် အဝဲသ့ၣ်လဲၤခူၣ်ကွၢ်ဝဲဒၣ်, ဒီးတၢ်ဆၢကတီၢ်ဖဲန့ၣ်အီၤန့ၣ် ထံကီၢ်ဒ်သိးကီၢ်အမဲရကၤဒီးအၤဖရံကၤဒ်တဒ်သိး, လၢထံကီၢ်လၢဒ်သိးကီၢ်အမဲရကၤန့ၣ် တၢ်ဆၢကတီၢ်န့ၣ် မုာ်လၢတကိၢ်ပသ့ထဲန့ၣ်ဘၣ်. တၢ်ဂိၢ်လၢတအါထဲသိးအၤဖရံကၤ, တၢ်စူၢ်လၢတအါထဲသိးအၤဖရံကၤဘၣ်အဃိန့ၣ် အဝဲသ့ၣ်ထံၣ်ဝဲဒၣ် သဲးနုာ်ကၠီမံသွ့, ဘၣ်ဆၣ်ဆဲးခူၣ်ဝဲဒၣ်န့ၣ် ကတၢၢ်လၢသဲးနုာ်ကၠီမံသွ့လီၤ. အခီပညီန့ၣ် ခီဖျိတၢ်ဘၣ်အီၤ တၢ်ဆီၣ်သနံးသ့ၣ်တဖၣ် စှၤအဃိသတးန့ၣ် ကဲထီၣ်ဝဲဒၣ် စံၣ်တန့ၢ်ဘၣ်. အဃိန့ၣ် တနံၤညါအံၤတုၤယဖးတၢ်ဂ့ၢ်တခါအံၤဒီးန့ၣ် ယက့ၤသ့ၣ်နီၣ်ထီၣ်က့ၤ တနံၤညါအံၤစီၤပီလူး အဝဲဒၣ်အတၢ်အိၣ်မူန့ၣ် တဘျီအခါ ဒ်ပမၤလိဘၣ်ကိးဂၤဒဲး မ့ၢ်ပှၤတဂၤလၢဂဲၤဆၢထၢၣ်လၢတၢ်ဘူၣ်တၢ်ဘါအဂီၢ်, အဃိပမ့ၢ်ဂဲၤဆၢထၢၣ်လၢတၢ်ဘူၣ်တၢ်ဘါအဂီၢ်ဒုး တနံၤညါအံၤပကဟးကွၢ်ဒၣ်ထဲမတၤအံၤတလၢပှဲၤဘၣ်. ပှၤတဂၤန့ၣ်လိၣ်ဒံး, လၢန့ၣ်တဂၤကဘၣ်ဘှီသးဖဲန့ၣ်တစဲးန့ၣ်လီၤ. လၢန့ၣ်တဂၤန့ၣ် အဝဲဒၣ်အတၢ်ပျံၤကွံာ်ကွံာ်တစဲး ဘၣ်သ့ၣ်သ့ၣ် နမ့ၢ်ဆၢထၢၣ်လၢတၢ်ဘူၣ်တၢ်ဘါဒီးလုၢ်လၢ်ထူသနူအဂီၢ်ဒုး နကဒ်သိးစီၤပီလူးလီၤ. ဟးလၢဟံၣ်ကိးဖျၢၣ်ဒဲး ဟံးဝဲဒၣ်လံာ်တၢ်အုၣ်သး ဟဲက့ၤဖီၣ်ပိာ်မုၣ်သ့ၣ်တဖၣ် ဖီၣ်ပိာ်ခွါသ့ၣ်တဖၣ်လၢအၢၣ်လီၤတူၢ်လိာ်ခရံာ်န့ၣ်လီၤ. ဘၣ်ဆၣ်ဖဲအဝဲဒၣ်အသးဆီတလဲက့ၤအသး, ဒီးကစၢ်ယွၤတဲအီၤ, စီၤစီလူးဧၢ, နထူဘၣ်နီၢ်ခိဆွံအံၤကီမးလဲၣ်. ဖဲန့ၣ်န့ၣ် တၢ်လၢပဘၣ်မၤလိက့ၤတၢ်, ဒီးတၢ်လၢပထံၣ်ဘၣ်က့ၤစီၤစီလူး လၢအသးဆီတလဲက့ၤန့ၣ် ပကဖးက့ၤလံာ်စီဆှံတနီၤ လၢအဝဲဒၣ်ကစၢ်ယွၤအဂီၢ်န့ၣ် ပာ်လီၤအသးတုၤလၢအပတီၢ်ထဲလဲၣ်. အဃိတနံၤညါအံၤ ပဝဲသ့ၣ်တဖၣ် ပမၤလီၤခါဘၣ်ဘၣ်ဖိလီၤ ယဆိကမိၣ်န့ၣ် ပမၤတၢ်ခါဘၣ်ဘၣ်ဖိလီၤ. ကစၢ်ယွၤအဂီၢ်န့ၣ် ပမၤတၢ်ခါဘၣ် တၢ်မံကိၢ်န့ၣ် ပတဲကဲ ပကဘါယွၤခါချ့ချ့ဖိတစဲးတၢ်ကိၢ်, မဆါကရၢပျဲၢ်ဘါတဲတၢ်ကိၢ်မၤစၢၤခါချ့ချ့ ခါတိၢ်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 ဖိလီၤ. တနံၤညါအံၤပထံၣ်အပိာ်န့ၣ် ပတသ့ လၢကစၢ်ယွၤအဂီၢ်န့ၣ် ပသ့ပာ်သူၣ်ပာ်သး ဘၣ်ဆၣ် က့ၤပမ့ၢ်ကွၢ်ဝဲဒၣ်လံာ်စီဆှံ တဟါညါဒ်လံာ်စီဆှံကသိၣ်လိပှၤဒၣ်ပလိၤလိၤ လၢစီၤပီလူးအတၢ်အိၣ်မူအံၤန့ၣ်လီၤ. ကဲပကဖးကွၢ်ဝဲဒၣ် လံာ်မၤတၢ် အဆၢဖးဒိၣ် 21 အဆၢဖိ 10 တုၤလၢ 13 စိၤလိၤလံ. တဟါညါအံၤ စီၤပီလူးအတၢ်တိာ် လၢအတၢ်ပာ်လီၤအသး လၢတၢ်ကွၢ်ဆၢၣ်မဲာ်တဘျီလၢအဝဲဒၣ်တဲ မတၤမးတဆၢထၢၣ်စၢၤယၤဘၣ်န့ၣ် အဝဲဒၣ်ပာ်လီၤအသးဒ်လဲၣ်. ဒီးပဝဲသ့ၣ်တဖၣ်အီၤ မ့ၢ်ပကဘၣ်ပာ်လီၤပသးဒ်လဲၣ် အဝဲဒၣ်သိၣ်လိပှၤတဘျီဃီလီၤ. လံာ်မၤတၢ်အဆၢဖးဒိၣ် 21 အဆၢဖိ 10 တုၤလၢ 13 ပမ့ၢ်ထံၣ်ပကဖးကွၢ်, ဒီးပကဖးအီၤဒ်သိးတမ့ၢ်ဖးသီၣ်ဒီးဖးဝံၤအမံၤဘၣ်, ဖးအီၤဒ်သးစီဆှံနဲၣ်ပှၤအသိးန့ၣ်တက့ၢ်. ဒီးပအိၣ်ဖဲန့ၣ်အါနံၤအါသီ, ဒီးဝံတဂၤအမံၤစီၤအကၤဘူး ဟဲလီၤလၢကီၢ်ယူဒၤလီၤ. ဒီးအဝဲဒၣ်န့ၣ် ဟဲဆူပအိၣ်, ဒီးဟံးန့ၢ်စီၤပီလူးအယီၢ်တကိး, ဒီးစၢဃာ်အစု, ဒီးအခီၣ်ဒၣ်ဝဲ, ဒီးစံးဝဲဒၣ်, သးစီဆှံစံးဝဲဒ်အံၤ, ပှၤယူဒၤဖိအိၣ်လၢဝ့ၢ်ယရူၤၡလ့ၣ်အပူၤ, ကစၢဃာ်ယီၢ်တကိးအံၤအကစၢ်, ဒ်အံၤအသိး, ဒီးကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤလီၤ. ဒီးတၢ်န့ၣ်တဖၣ်တုၤပနၢ်ဟူဒီး, ပဝဲဒၣ်ဒီးပှၤဖဲန့ၣ် ဃ့ကညးအီၤဒ်သိးအသုတလဲၤထီၣ်ဆူယရူၤၡလ့ၣ်တဂ့ၤလီၤ. တုၤနုၤတစု, စီၤပီလူးစံးဆၢတၢ်ဒီးစံးဝဲဒၣ်, ပကဖးကွၢ်နီၤ, သုဟီၣ်ဒီးမၤကၢ်မၤလီၤယသးဘၣ်မနုၤလဲၣ်. အဂ့ၢ်ဒ်အံၤ, ဒ်သိးယကဘၣ်တၢ်စၢဃာ်လၢယရူၤၡလ့ၣ်အပူၤ, အခိၣ်တလိာ်, ဒ်သိးယကဘၣ်သံလၢကစၢ်ယ့ၣ်ၡူးအမံၤအဃိဒီး, ယအိၣ်ကတဲာ်ကတီၤယသးလီၤ. အဝဲဒၣ်ကတဲာ်ကတီၤသးတမံၤ, တုၤလၢတၢ်သံလၢမ့ၢ်ဘၣ်သံဝဲဒၣ်လဲာ်န့ၣ်, မ့မ့ၢ်လၢယ့ၣ်ၡူးအဂီၢ်ဒုး, အဝဲဒၣ် ready လံ. အဃိန့ၣ် ဖဲစီၤတံၤမသ့း ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဖဲအသးလီၤဘှါအခါန့ၣ်, စီၤပီလူးတဲဒၣ်, မတၤမးတဆၢထၢၣ်ဒီးနၤဧၢ, နဘၣ်ယိၣ်လၢပှၤဆၢထၢၣ်ဒီးနၤတအိၣ်ဘၣ်ဧါ. တနံၤညါအံၤနဘၣ်ယိၣ်လၢမတၤမးတမၤစၢၤနၤဘၣ်ကိးတဂ့ၤ. ပကထံၣ်ဘၣ်ဝဲဒၣ်ဖဲန့ၣ် အဝဲဒၣ်မ့ၢ်ပှၤတဂၤလၢအုၣ်က့ၤဝဲဒၣ်အသး, တၢ်လၢစီၤပီလူးန့ၣ် ပမ့ၢ်ကွၢ် အဝဲဒၣ်နုာ်လီၤတၢ်လီၢ်တတီၤဂ့ၤတတီၤဂ့ၤန့ၣ် မ့ၢ်အုၣ်အသးလၢအဆိလီၤ. အဃိတနံၤအံၤပဝဲသ့ၣ်တဖၣ်ကိးဂၤဒဲးတၢ်အဂၤဒုးပမၤတဘၣ်ဘၣ်. ဘၣ်ဆၣ်မ့ၢ်တၢ်အုၣ်သးတခါန့ၣ် မ့ၢ်တၢ်တခါလၢတလိၣ်ပလဲၤထီၣ်ကၠိဘၣ်. အိၣ်ဝဲဒၣ်ကိၢ်ဘၣ်ကိးဂၤဒဲး လၢပအုၣ်ပသးသ့လီၤ. ဒီးယဟဲကွၢ် ပှၤအုၣ်သးတဂၤဒီးမၤန့ၢ်တၢ်မၤလိတမျိုးလီၤ. ပှၤအုၣ်သးတဂၤဒီးကဲထီၣ်တၢ်ဂံၢ်တၢ်ဘါတခါလီၤ. အဃိန့ၣ်ပကထံၣ်ဘၣ်ဝဲဒၣ်ဖဲန့ၣ် စီၤစီလူးလၢအကဲထီၣ်စီၤပီလူးန့ၣ် အဝဲဒၣ်ကလဲၤဝဲဒၣ်ဆူယရူၤၡလ့ၣ် လၢကစၢ်ယွၤမၢဝဲဒၣ် အလဲၤစံၣ်တဲၤတဲလီၤတၢ်န့ၣ် တၢ်မၢဖိမ့ၢ်ဂ့ၤ, အတံၤသကိးသ့ၣ်တဖၣ်မ့ၢ်ဂ့ၤ လၢအသ့ၣ်ညါအီၤ, ဒီးဘၣ်ထွဲဒီးသ့ၣ်တဖၣ်န့ၣ် တဲအီၤဒ် လဲၤတဂ့ၤ. အဂ့ၢ်ဒ်လဲၣ်, တၢ်လဲၤအံၤ ဝံလၢအမ့ၢ်ဝဲဒၣ်အကးဘူၣ်, တၢ်လၢပှၤတဂၤအံၤဂ့ၢ်န့ၣ်ဖျါတဘျီလီၤ. ဝံအကးဘူၣ်န့ၣ်မ့ၢ်ဝဲဒၣ်ပှၤယူဒၤအဝံ, ဒီးဖဲပကထံၣ်ဘၣ်ဝံတဘျုးဂၤ ဝံပိာ်မုၣ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်ဖဲလၢဟံၣ်တဖျၢၣ်အပူၤလၢစီၤဖံလံးပူးအဟံၣ်န့ၣ်, အဝဲဒၣ်အဖိအိၣ်နွံဂၤအကျါန့ၣ် အပိာ်မုၣ်လွံၢ်ဂၤန့ၣ် ကတိၤဝံကလီၤဘၣ်. အဃိတနံၤအံၤပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးစ့ၢ်ကီး အဝဲဒၣ်အဖိပိာ်မုၣ်လွံၢ်ဂၤလၢကတိၤဝံကလီၤန့ၣ်, အဃိတနံၤအံၤပဝဲသ့ၣ်တဖၣ် ပသးလီၤဘှါစ့ၢ်ယၤအကၠီတိာ်ပူၤ, ပိာ်မုၣ်သ့ၣ်တဖၣ်အံၤ အဝဲသ့ၣ်ကတိၤဝံကလီၤန့ၣ်, အဃိသတးန့ၣ် ယဆိကမိၣ်ဟံၣ်တဖျၢၣ်န့ၣ် ကပျီၣ်မနုၤယါနီၤ, ပှၤကကတိၤထဲကစၢ်ယွၤအဂ့ၢ်လီၤ. တၢ်ကတိၤဟဲဒၣ်ထဲလၢကစၢ်ယွၤအအိၣ်လီၤ. အဃိန့ၣ် အဝဲဒၣ်သ့ၣ်ညါဝဲဒၣ် မ့ၢ်လဲၤဝဲဒ် ဒ်ဝံတဲဆိသိး ယီၤတကိးတဂၤအံၤအကစၢ်န့ၣ် ကဘၣ်တၢ်ဟ့ၣ်လီၤန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ်လဲၤလီၤ. 27 ဖဲန့ၣ် ပကထံၣ်ဘၣ်အဝဲဒၣ်လဲၤစံၣ်တဲၤတဲလီၤတၢ် ဒီးအဝဲဒၣ်န့ၣ် လဲၤစံၣ်တဲၤတဲလီၤတၢ်ဒီး ပှၤဖၤရံၤၡဲဒီးစးဒုးကဲခိၣ်နၢ်သ့ၣ်တဖၣ်န့ၣ် ကိးပသူထီၣ် ဒီးထီဒါအီၤ, လၢခံန့ၣ် တဲဝဲဒၣ်ပှၤတဂၤအံၤန့ၣ် မၤတၢထီၣ်တၢလီၤ ပှၤဂီၢ်မုၢ်သ့ၣ်တဖၣ်လီၤ. အဃိန့ၣ် ပမ့ၢ်တဲလၢအဖုၣ်န့ၣ် အဝဲဒၣ်ဘၣ်တၢ်ဖီၣ်အီၤ တၢ်ဆီၣ်သနံးအီၤ တုၤဒၣ်လဲာ်လၢပှၤတီၢ်အီၤဖျ့အီၤန့ၣ် ကွၢ်လံ ကွၢ်ယဖးဘၣ်သု 30 နီၤ တဲဒၣ်ဒ်လဲၣ်, ဒီးတၢ်ထုးသတြူာ်ထီၣ်အီၤ လၢတၢ်လုၢ်ဟံၣ်ပူၤဆူခိၣ်, ဒီးကးတံာ်ဃာ်တြဲၤတကီၢ်ခါလီၤ. အခီပညီန့ၣ် ပှၤဂီၢ်မုၢ်သ့ၣ်တဖၣ်အံၤ သးကမၤအီၤအသံလီၤ. လၢစံၣ်တဲၤတဲလီၤတၢ်သးခုကစီၣ်အဃိန့ၣ် အဝဲဒၣ်ပှၤကမၤအီၤအသံလီၤ. ဘၣ်ဆၣ်ဖဲန့ၣ် ပကထံၣ်ပှၤသုးဖိတကထိကိးဂၤန့ၣ် ဘၣ်ကဟၢက့ၤအီၤ, ဘၣ်ကဟၢက့ၤအီၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် ပာ်ဒ့ၣ်ပာ်ကမၣ်တၢ်ဂ့ၢ်မနုၤလဲၣ်ဒ်တသ့ၣ်ညါဘၣ်. လၢန့ၣ်တဖၣ် ပာ်ဒ့ၣ်ပာ်ကမၣ်အီၤတမျိုး ပကကွၢ်ကဒီးလၢသုးခိၣ် 100, သုးဖိ 100 အခိၣ် လၢအဖီၣ်အီၤန့ၣ် နမ့ၢ်ကွၢ်ဖဲ 38 န့ၣ် တဲဒၣ်ဒ်လဲၣ်, နဲနမ့ၢ်ပှၤအဲၤကူပတူးဖိလၢအဆှၢလီၤပှၤတမျၢ်အဂၤ 400 တမ့ၢ်ဧါ. အဝဲတသ့ၣ်ညါတၢ်နီတမံၤ ပှၤထီထီၣ်န့ၢ် ခေါင်းစဉ် အမျိုးမျိုး တၢ်ပာ်ဒ့ၣ်ပာ်ကမၣ်အီၤအမျိုးမျိုး တမ့ၢ်လၢအဂီၢ်နီတခါဘၣ်. လၢကစၢ်ယွၤအဘီမုၢ်ကဒိၣ်ထီၣ်လဲၢ်ထီၣ်ဒီး ပှၤဂီၢ်မုၢ်သ့ၣ်တဖၣ်ကဒိးန့ၢ်တၢ်သးခုကစီၣ်အဂီၢ်လီၤ. အဝဲဒၣ်စံၣ်တဲၤတဲလီၤတၢ်အံၤန့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကလုာ်ကလုာ် တုၤဒၣ်လဲာ် လၢပှၤအဲၣ်ဒိးမၤသံအီၤ, ပှၤအဲၣ်ဒိးမၤဟးဂီၤကွံာ်အီၤတဘျီဃီန့ၣ်လီၤ. အဃိန့ၣ် အဝဲဒၣ်တဲဒၣ်စီၤတံၤမသ့းဧၢ, ဖဲယဘၣ်လီၤဝဲဒၣ်လၢဃိာ်အဆိကတၢၢ်တဘျီန့ၣ် ယဂဲၤဆၢထၢၣ်ကတိၤတၢ်မတၤမးတအိၣ်လၢယအိၣ်တခီဘၣ်. မတၤမးတကနၣ်ယၤစ့ၢ်ကီးဘၣ်. မတၤမးတဂဲၤဆၢထၢၣ်စ့ၢ်ကီးလၢ အကလဲၤသကိးတၢ်ဒီးယၤလၢၤဘၣ်အဆၢကတီၢ်န့ၣ်, ဖဲန့ၣ်မ့ၢ်တၢ်ကီအဒိၣ်ကတၢၢ်အဆၢကတီၢ်လီၤ. ဘၣ်ဆၣ်တၢ်ကတိၤလၢမုၢ်ဂၢ်ပအဲၣ်ဒိးဖးတၢ်မနုၤလဲၣ်, တဘၣ်သုပာ်ဒ့ၣ်ပာ်ကမၣ်အီၤတဂ့ၤ. ဘၣ်မနုၤလဲၣ်ဆို အဝဲက့ၤထံၣ်လီၤက့ၤဝဲဒၣ်အတၢ်အိၣ်မူ ဖဲလံာ်မၤတၢ်အဆၢဒိၣ် 7 အဆၢဖိ 60 န့ၣ်, ဖဲစီၤစတ့ဖၣ် အဝဲဒၣ် ဖဲစံၣ်တဲၤတဲလီၤတၢ် ဒီးပှၤကွံာ်အီၤလၢလၢၢ် အမဲာ်ချံကွၢ်ဒီးတၢ်လၢမူခိၣ်ဒီး ဘါထုကဖၣ်လၢပှၤကွံာ်အီၤတၢ်အလီၢ်အခါန့ၣ် စီၤပီလူးအိၣ်လၢတၢ်ကပၤလီၤ. ဆၢဂ့ၤဝဲဒၣ်ပှၤလၢအကွံာ်အီၤသ့ၣ်တဖၣ်, တကပၤဒ်ပှၤကွံာ်အီၤ, တကပၤဒ်န့ၣ် အဝဲထံၣ်ဝဲဒၣ်မူခိၣ်အဃီ ဒီးမူခိၣ်ပဲတြီအိၣ်အိးထီၣ်အသးလၢအဂီၢ်လံအဃိန့ၣ်, အခဲအံၤစီၤပီလူးစ့ၢ်ကီး က့ၤသ့ၣ်နီၣ်ထီၣ်က့ၤဝဲဒၣ်စီၤစတ့ဖၣ်လၢအဝဲဒၣ်အၢၣ်လီၤဝဲဒၣ် လၢပှၤကကွံာ်သံအီၤတဂၤအံၤ, ဒီးအဝဲတဲစ့ၢ်ကီးစီၤတံၤမသ့း ပာ်ဒ့ၣ်ပာ်ကမၣ်အလိၤတဂ့ၤ. အဂ့ၢ်ဒ်လဲၣ် လံာ်စီဆှံကစၢ်ခရံာ်တဲဝဲဒၣ်အိၣ်စ့ၢ်ကီးန့ၣ်လီၤ. မးသဲအဆၢဒိၣ် 5 အဆၢဖိ 44 န့ၣ်, ပမ့ၢ်ကွၢ်ဒၣ်ကစၢ်ခရံာ်အတၢ်ကတိၤလၢဘၣ်ဃးမးသဲအဆၢဒိၣ် 5 အဆၢဖိ 44 န့ၣ် တဲဝဲဒၣ်ဒ်လဲၣ်, ပမ့ၢ်ကွၢ်ဖဲပကထံၣ်တဲလဲၣ် မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သ သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ်, တဲဒၣ်တၢ်မနုၤလဲၣ်. မ့ၢ်တၢ်တခါဒ်ယအဲၣ်ဒိးတဲပမၤအဃိသတးမး, မးသဲအဆၢဒိၣ် 5 အဆၢဖိ 5, မးသဲအဆၢဒိၣ် 5 အဆၢဖိ 44, အကတၢၢ်ဖိတခါလီၤ သုမ့ၢ်မၤန့ၢ်ဘၣ်လံ. ပှၤလၢအမၤတရီတပါသု မၤအၢမၤနးသုန့ၣ် တဲဒၣ်ဒ်လဲၣ်, ဘါထုကဖၣ်န့ၢ်အဂီၢ်တက့ၢ်. နကွၢ်စၢ်ကွၢ်, တၢ်ဂ့ၢ်တခါအံၤ မ့ၢ်ဝဲဒၣ်ပှၤခရံာ်ဖိအလိၣ်ကိၢ် လၢကစၢ်ခရံာ်တဲဝဲဒၣ်, ဘၣ်ဆၣ်တုၤမုၢ်မဆါတနံၤအံၤန့ၣ် တၢ်အ့န့ပိာ်ပှီၢ်အပျ့ၤ တၢ်တၢၣ်ဘၣ်ကစၢ်ယွၤ, ဒီးမ့မ့ၢ်တၢ်ဘါထုကဖၣ်လၢအဂီၢ်န့ၣ် ပဝဲသ့ၣ်တဖၣ် ပတပာ်သူၣ်ပာ်သး, ဒီးပတဆၢဂ့ၤစ့ၢ်ကီးဒံးဘၣ်. ကဲဝဲစှၤမစး ကလီၤလီၤဒ်သု by the way န့ၣ်, လံာ်ရိမ့ၤအဆၢဒိၣ် 12, ပကအိးထီၣ်စၢ်ကွၢ်, ပမၤမံချုးမး, တၢ်ပအိၣ်လီၤလၢကစၢ်မဲာ်ညါဒ်ပမၤချုးလီၤ. လံာ်ရိမ့ၤအဆၢဒိၣ် 12 အဆၢဖိ 20 တုၤ 21 မး, ပအိးထီၣ်မ့ၢ်တချုးဒီး ယကဖးန့ၢ်ဒၣ်လီၤ. ဒီးပဝဲသ့ၣ်တဖၣ်တုၤပဖးဒီး မ်ပကမၤန့ၢ်စ့ၢ်ကီးကစၢ်ယွၤအကလုၢ်ကထါန့ၣ်တက့ၢ်. လံာ်ရိမ့ၤအဆၢဒိၣ် 12 အဆၢဖိ 20 တုၤလၢ 21 န့ၣ် တဲဒၣ်ဒ်လဲၣ်. နဒုၣ်နဒါန့ၣ် တၢ်မ့ၢ်သၣ်ဝံၤအသးဒီး ဒုးအီၣ်အီၤတက့ၢ်. တၢ်မ့ၢ်သူအသးလၢထံဒီး ဒုးအီအီၤတက့ၢ်. အဂ့ၢ်ဒ်အံၤ, နမ့ၢ်မၤဒ်န့ၣ်ဒီး နကပာ်ဖှိၣ်မ့ၣ်အူကဖၣ်လၢအခိၣ်လီၤ. တကတၢၢ်ဒံးဘၣ်, သုတဒိးတၢ်မၤနၢၤသုလၢတၢ်အၢတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. တၢ်တခါအံၤန့ၣ် အစးခါယဆိကမိၣ်ဒံးဟီ တၢ်လၢပှၤတဂၤအံၤန့ၣ် မ့ၢ်မၤအၢနၤ, ဘၣ်ဆၣ်နမ့ၢ်က့ၤပာ်ဖျါထီၣ်တၢ်အဲၣ်န့ၣ် အဝဲဒၣ်အသးကသိၣ်ဃီၣ်အီၤ, ဒီးအသးန့ၣ် ကသ့ၣ်ညါပီၢ်ယၢ်လီၤက့ၤအသး, ခီဖျိလၢနမၤဂ့ၤက့ၤအီၤန့ၣ်လီၤ. ဘၣ်ဆၣ်ယက့ၤကွၢ်က့ၤ တၢ်ကွဲးတနီၤတဘၣ်ဃးလိာ်သးဘၣ်. တၢ်လၢသုးဖိန့ၣ် တၢ်ဖံးဒုၣ်ဒါန့ၣ်အိၣ်ဒၣ်သုးဖိန့ၣ်, သုးဖိကဒဲကဒဲန့ၣ်, တၢ်လၢသုးဖိကဒဲကဒဲန့ၣ် ဒုးထီၣ်သးလီၤ. ဘၣ်ဆၣ်တဘျီဘျီအဝဲသ့ၣ်အတၢ်အီၣ်လၢာ်သ့, ဖဲန့ၣ်န့ၣ် အဝဲသ့ၣ်တဖၣ်တနီၤနီၤဒီပုၢ်ဝဲၢ်လီၤ. ဘၣ်ဆၣ်နုာ်သုးတဂၤတပၤ, အဝဲသ့ၣ်တဖၣ်နုာ်သုးတဂၤတပၤအဃိန့ၣ် တၢ်အီၣ်မံလၢာ်န့ၣ် မုၢ်ဆါခီဒ်လဲၣ်တဘူၣ် ဒုးထီၣ်သးန့ၣ် ဒုၣ်ဒါန့ၣ်, ဘၣ်ဆၣ်လၢမုၢ်နၤခီန့ၣ် အဝဲသ့ၣ်လဲၤဝဲဒၣ်ဆူသုးလၢဘၣ်ခီတဖု, ဒီးတၢ်အီၣ်တၢ်အီမံလိာ်န့ၣ် လဲၤဃ့ဝဲဒၣ် ဒီးနဒုၣ်နဒါလၢနဘၣ်ဒုးတၢ်ဒီးလဲၤဃ့ဒၣ် နဒီအီၣ်ကကဲဧါ, မ့ၢ်သ့တၢ်မိၣ်ခးသံနသးလီၤတမ့ၢ်. ဘၣ်ဆၣ်ဖဲပကထံၣ်ဝဲဒၣ်ပှၤကွဲးလံာ်တဂၤန့ၣ် တဲဝဲဒၣ်ဒ်အံၤ, ဒီအီၣ်အီၤ, တကးဒံးဘၣ် အဝဲဟဲလၢမုၢ်နၤခီအဃိသတးန့ၣ် နဟဲလၢနဒုၣ်နဒါအိၣ် နဟဲထိတၢ်မံကန့ၢ်ဧါန့ၣ်, နဘၣ်ဟဲလၢတၢ်ခံးကျါလီၤ. ကက့ၤဝဲ, ကက့ၤထီၣ်ဝဲလီၤ. အီၣ်တၢ်ဝံၤလံ နဒီအီၣ်ဝံၤလံ ကက့ၤဝဲလီၤ. လၢအဝဲတၢ်က့ၤ ဒ်သိးသုတဘၣ်ဒိဘၣ်ထံး အခီပညီန့ၣ် ဒ်သိးသုတဘၣ်နဒီလီၤဃာ်မၢ, နဒီလီၤဃာ်ဝဲဒၣ် တၢ်စုကဝဲၤသ့ၣ်တဖၣ်အံၤန့ၣ်, နကပာ်ဖှိၣ်မ့ၣ်အူကဖၣ်လၢအခိၣ်န့ၣ်တၢ်အံၤ, တၢ်လၢအဝဲသ့ၣ်ဒုးတၢ်မဲာ်ညါန့ၣ် မ့ၣ်အူန့ၣ်ပှၤပာ်လၢအခိၣ်, မ့ၣ်အူန့ၣ်ပှၤပာ်လၢအခိၣ်, နဲနၤန့ၣ်ဒီး နဘၣ်လ့လီၤန့ၢ်အီၤမ့ၣ်အူ ဒ်သိးအဝဲကထံၣ်တၢ်, ယဆိကမိၣ်ယမၤတကဲဧါတခါ, ဂၤကၢ်တစဲးနီၤ, မၤတကဲဘၣ်. ဘၣ်ဆၣ်တနံၤညါအံၤ ပကထံၣ်ဘၣ်ဝဲဒၣ် လံာ်စီဆှံပူၤပှၤမၤအိၣ်, ဖဲခံစီၤပၤအဆၢဒိၣ် 6 န့ၣ်, ပှၤစူၤရံဖိသ့ၣ်တဖၣ်ကဟဲဒုးဝဲဒၣ်ဝံအလံၤၡါ ခီဖျိလၢ ဝံအလံၤၡါန့ၣ်သ့ၣ်ညါပသ့ကီးဝဲဒၣ် ပှၤစူၤရံသုးဖိသ့ၣ်တဖၣ်အံၤ အတၢ်အိၣ်သးခဲလၢာ်ဘျီန့ၣ် အတၢ်ဟဲကဝီၤဃာ်အီၤဝံၤလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ခဲခံစီၤပၤအဆၢဒိၣ် 6 န့ၣ်, တၢ်ဟဲကဝီၤဃာ်ဝံၤလီၤ. ဖဲန့ၣ်န့ၣ် ဝံအပျဲၢ်ဒ်ပျံၤတၢ်လံ, မ့ၢ်ဝံတဲဒၣ်ဘၣ်လဲၣ် ပျံၤတၢ်တဂ့ၤ. ဖဲန့ၣ်ကစၢ်ယွၤမၢဝဲဒၣ် အိးထီၣ်ဝဲဒၣ်အပျဲၢ်တဂၤအံၤအမဲာ်ဘျီန့ၣ် ထံၣ်ဝဲဒၣ်အိၣ်အိၣ်ယွၤအကလုၢ်သူၣ်ဒၢဝးတရံးဃာ်ဝဲဒၣ်, တၢ်န့ၣ် ဒုၣ်ဒါသ့ၣ်တဖၣ်အံၤလီၤ. ဖဲန့ၣ်တဲဘၣ်မၤသံဧါ, မၤသံတဂ့ၤ စီၤပၤဧၢ, ဝံစီၤပၤန့ၣ် အံၣ်စရ့လးစီၤပၤ ဟဲက့ၤမၤဘျီၣ်ဝဲအမဲာ်ချံခဲလၢာ်ဒီး ဟဲက့ၤကိးဒၣ်လၢဝ့ၢ်ပူၤန့ၣ် စီၤပၤတဲဘၣ်မၤသံဧါ, မၤသံတဂ့ၤဒီး လုၢ်အီၣ်အီၤလၢတၢ်အီၣ်တက့ၢ်. ဖဲန့ၣ်န့ၣ် ပကထံၣ်ဘၣ် ပှၤတကျါတုၤဝံမၤအီၣ်ထီၣ်က့ၤအမဲာ်ဒီးထံၣ်ထီၣ်က့ၤတၢ် ထံၣ်ဝဲတၢ်အီၣ်အိၣ်လၢအမဲာ်ညါဒီးအိၣ်ဝဲဒၣ်လၢအံၣ်စရ့လးအသုးမုၢ်အခၢၣ်သးလံ ဆိတမ့ၢ်ကမူနီတဂၤလၢၤဘၣ်. ဘၣ်ဆၣ်ဖဲထံၣ်ပှၤကတဲာ်ကတီၤန့ၢ်အီၤတၢ်အီၣ်န့ၣ် တဲဒၣ်ဒ်လဲၣ်, ဒုၣ်ဒါသ့ၣ်တဖၣ်န့ၣ် လၢခံတဟဲနီၣ်ဆါဆူဝ့ၢ်အံၤအဃၢၤဒၣ်လဲာ်, အခီပညီန့ၣ် borderline န့ၣ် တဟဲတၢ် တဟဲယီၤလၢၤဝဲဘၣ်. အခီပညီန့ၣ် ပှၤတဖုန့ၣ် မ့ၢ်ပှၤလၢ အဝဲသ့ၣ်သးကဟဲမၤအၢဒၣ်ဘၣ်ဆၣ် အဝဲသ့ၣ်တဖၣ်မၤဂ့ၤဝဲအဃိန့ၣ် ကဟဲဒုးတၢ်ဒ်တဲဒ်အကီၢ်အဃၢၤတၢ် တဟဲနုာ်ဝဲလၢၤဘၣ်. အဃိတနံၤအံၤ တၢ်လၢပဘၣ်ပာ်သူၣ်ပာ်သး, စီၤပီလူးတမ့ၢ်လၢမၤကမၣ်တၢ်နီတမံၤဘၣ်. အိၣ်ဒၣ်စံၣ်တဲၤတဲလီၤတၢ်, ဒီးမၤတၢ်ဒ်ကစၢ်ယွၤတဲအီၤအသိးလီၤ. အဝဲဒၣ်လဲၤတၢ်ဒ်ကစၢ်ယွၤမၢအီၤအသိးလၢ အဝဲဒၣ်သ့ၣ်ညါလီၤက့ၤဝဲဒၣ်တၢ်အုၣ်က့ၤခီၣ်က့ၤကစၢ်လီၢ်ခံန့ၣ် အဝဲဒၣ်ပှၤမၤအၢအီၤတၢ်ဆီၣ်သနံးအီၤတုၤဒၣ်လဲာ် မတၤမးတဂဲၤဆၢထၢၣ်စၢၤအီၤဘၣ်ဆၣ်န့ၣ် အဝဲဒၣ်တဲဝဲဒၣ်စီၤတံၤမသ့းဧၢ, တဘၣ်ပာ်ဒ့ၣ်ပာ်ကမၣ်အဝဲသ့ၣ်တဂ့ၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ်ပဝဲလၢကဘၣ်ကဲထီၣ်ဒိဂ့ၤတဲာ်ဘၣ်သ့ၣ်တဖၣ်အံၤ, တၢ်အိၣ်သးဒ်သ့ၣ်တဖၣ်အဖီခိၣ်ဒၣ်လဲာ်လံန့ၣ် ခံဆၢတဆၢပကဖးကွၢ်နီၤ. 2 တံၤမသ့း အဆၢဒိၣ် 4 အဆၢဖိ 17 န့ၣ် မ့ၢ်တၢ်ဂံၢ်တၢ်ဘါဖးဒိၣ်တခါ လၢပဝဲလၢအဖးဒီးထံၣ်လံာ်စီဆှံတဆၢအံၤန့ၣ်လီၤ. တဲဝဲဒၣ်ဒ်လဲၣ်, 4:17 န့ၣ်, ဘၣ်ဆၣ်ဒီး ကစၢ်ဆၢထၢၣ်ဒီးယၤ, ဒီးဒုးဆူၣ်ထီၣ်ယဂံၢ်ယဘါ, ဒ်သိးလၢယဃိ တၢ်စံၣ်တဲၤတဲလီၤကဘၣ်တၢ်ပာ်ဖျါထီၣ်အီၤ လၢလၢပှဲၤပှဲၤ, ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. အလလလ တနံၤညါအံၤ တၢ်စံၣ်တဲၤတဲလီၤခဲလၢာ်အကျါန့ၣ်, တၢ်စံၣ်တဲၤတဲလီၤလၢနတဲအီၤအယၤသးအိၣ်ကတၢၢ်န့ၣ်မ့ၢ်ဒၣ် တၢ်လၢနလဲၤခီဖျိအဝံၤဒီးနတဲလီၤ. မ့ၢ်နဖးလံာ် ဒီးနဟးကနၣ်ပှၤတၢ်အုၣ်သးန့ၣ် နတဲန့ၣ် အယၤသးဖိဒုးအိၣ်ကစီဒီး ဘၣ်ဆၣ် တမ့ၢ်နကိုယ်ပိုင်ဘၣ်. မ့မ့ၢ်နကိုယ်ပိုင်လၢနလဲၤခီဖျိဘၣ်ဒုး တၢ်တခါအံၤဒုး, အဃိန့ၣ် သရၣ်ကွဲၤမူကူလၢန့ၣ် တဲဝဲဒၣ်သရၣ်ဒိၣ်စဲရွှံတဂၤဒီး ပှၤမံတမၢဟီသရၣ်ဒီးတဲဒၣ် ဖဲပတုၤလၢဃိာ်ပူၤအခါန့ၣ် ထဲအဝဲတဲတဲဒၣ် တၢ်တၢ်မုၢ်လဲၤလီၤစ့ၢ်ကီးသးဃိာ်တဘျီ နာ်က့သးစံးတၢ်သးလီၤတဘူၣ်ဘၣ်. အဃိသတးတဘျီဘျီ နီၢ်တၢ်အဝဲလဲၤလီၤပသ့လၢဃိာ်ဒၣ် ဖးနၤညါတမုာ်လၢအတၢ်ကမၣ်အိၣ် အကစၢ်ဟဲအုၣ်သးဒီးနကနၣ်အံၤ ဘၣ်အိၣ်ပသ့အီၤလၢတၢ်ကပီၤတအိၣ်အဒၢးတအီၣ်ဘၣ်မ့ၢ်ခံသီသၢသီ ဒုးတၢ်အီၣ်ဘါထုကဖၣ် တကးဒံးဘၣ်နီၤ အဝဲလဲၤတုၤဝဲဒၣ် ဒီးဖဲန့ၣ်အခါ တၢ်ဘါယွၤကၠိမးတအိၣ်ဘၣ် ဘၣ်ဆၣ်လၢအဝဲသ့ၣ်ဟဲက့ၤအိၣ်ဒီးတၢ်အိၣ်ဖှိၣ်ကၢ်နးအံၤ တၢ်တခါအံၤ မ့ၢ်မတၤတဂၤဒိးအကဘၣ်လဲၣ်. အဃိသတးန့ၣ် တၢ်အိၣ်ဖှိၣ်သရၣ်တဂၤန့ၣ် ဂီၤခီပၢၢ်လီၤဘါထုကဖၣ် ကစၢ်ယွၤဧၢ, သိၣ်လိယၤ ဒ်သိးတနံၤညါအံၤ ယကမၤဘၣ်တၢ်ဘၣ်နသးခဲလၢာ်. ဖဲန့ၣ်အဝဲလဲၤဘျီပှၤဖီၣ်, ပှၤဖီၣ်ဘျီန့ၣ် အဝဲလဲၤတုၤလၢဃိာ် လဲၤတုၤလၢဃိာ်ဘျီန့ၣ် ဆိကမိၣ်တမ့ၢ်ဘၣ် ယဘါထုကဖၣ်ကစၢ်ယွၤဧၢ, ယဘါထုကဖၣ်လၢယကမၤတၢ်ဘၣ်နသးဒီး ယဟဲတုၤလၢဃိာ်ခါဒံးဂၤ မၤတၢ်ဘၣ်နသးဒ်လဲၣ်ဘၣ်ဘါတသ့ဘၣ်လဲၣ်. ဘၣ်ဆၣ်ဖဲအဝဲဒၣ်လဲၤယီၢ်လီၤဝဲဒၣ်ဃိာ်အတြဲၤန့ၣ် ပှၤဟဲနုာ်ဆဲးတကလုာ်နၤအီၤ, ပှၤဃိာ်ဖိသ့ၣ်တဖၣ်န့ၣ်တဲ, သရၣ်ဧၢ, ပဘါထုကဖၣ်လၢတၢ်အိၣ်ဖှိၣ်သရၣ်ကဟဲလီၤလၢဃိာ်ပူၤအိၣ်ဃုနံၤ, ဆိသးအီၤမ့ၢ်ဘါထုကဖၣ်ဒံးဂၤတညီကွၢ်, ဘၣ်မနုၤလဲၣ် ပှၤအဲၣ်ဒိးဘျၢပသ့ၣ်ထံန့ၣ် အိၣ်ပသ့ၣ်တဘျုးဂၤအဃိ ပဘါထုကဖၣ်တၢ်အိၣ်ဖှိၣ်သရၣ်တဂၤဂၤမ့ၢ်ကဟဲလီၤလၢဃိာ်, အမလံ မ့ၢ်ဘၣ်ဒ်သိးယၤတမ့ၢ်လၢတၢ်အညီဂ့ၤစီၤဘၣ်ကွၢ်တခါ ဖဲန့ၣ်မးအီၤ ကစၢ်ယွၤဧၢ တၢ်ဘၣ်နသးန့ၣ်မ့ၢ်တၢ်တခါအံၤလီၤ. အဃိန့ၣ် တဘျီဘျီပလဲၤကွၢ်လၢဃိာ် ယဲဒ်ဃိာ်အံၤလဲၤတုၤဝဲဒၣ်ခံခါဒံးလီၤ. မ့ၢ်ဒ်သိးပညါစၢ်လီၤလၢမုၢ်လဲၤအိၣ်ဘၣ်ပသ့လၢဃိာ် သရၣ်မုၣ်ဆွ့ၣ်ဆွ့ၣ်တၢ်မနုၤလဲၣ် လၢအိၣ်လၢရွှေကျင် တၢ်သးလဲၤဃိာ်လၢသးဆါအီၣ်ပသ့ coffee mix အဝဲသ့ၣ်က့ၤနကနၣ်ဒ်မ့ၢ်လဲၤခီဖျိခါဒ်ကမ့ၢ်ဒၣ်ညီ တံၤသကိးစီၤလွဲ အိၣ်ပသ့လၢဃိာ် အဃိလၢပသိးပကျါန့ၣ် ပှၤလၢအိၣ်ဘၣ်လၢဃိာ်ကအိၣ်စ့ၢ်ကီးလီၤ. ဝဲအိၣ်လီၤပလဲၤဟးအိၣ်သကိးလီၤ. ဖဲန့ၣ်နလဲၤထံၣ်နသကိးသ့ၣ်တဖၣ်ဒီး နနိးဆၢဒူဒူတသ့ဘၣ်. အဝဲသ့ၣ်တဖၣ်ဟဲဒိးဆၢနၤဒူဒူတဘူၣ်ဘၣ်. ဒီးလီၤဆီဒၣ်တခါန့ၣ် ယသကိးတဂၤန့ၣ် အဝဲလီၤဘၣ်ထးလၢစ့မူန့ၣ် ပှၤမ့ၢ်တဲဒၣ် ဒီနေ့ ဆရာ အဲလီလာတို့ အဖွဲ့လာမယ် တၢ်ခုထီၣ်သး သးဟဲထီၣ်လံ ဘၣ်ဆၣ် နတပာ်နီတဘျီဧၢ, တၢ်လံအီၤနတဲာ်ဒီး list ကဒါ နဘၣ်တဲာ်မၤပိာ် ဆရာ ဒီနေ့ လူများတယ် ဆရာတို့ နေခဲ့ပေးနော်. အဝဲသ့ၣ်ဆၢထံၣ်ဘၣ်ပှၤ, အဃိသတးန့ၣ် တဘျီဘျီန့ၣ် ယဆိကမိၣ် စီၤပီလူးဒုး အဝဲဒၣ် ကစၢ်ယွၤဃုထၢအီၤ special လၢတဲယကဂဲၤဆၢထၢၣ်ဒီးနၤ, တမ့ၢ်ထဲဖဲအံၤဘၣ်နီၤ, နကဘၣ်ဂဲၤဆၢထၢၣ်ဒံး တုၤလၢကဲစၢ်မဲာ်ညါအဃိန့ၣ်, တနံၤညါအံၤပဝဲသ့ၣ်တဖၣ် ယဆိကမိၣ် တၢ်ဘၣ်ကစၢ်ယွၤအသးန့ၣ် ပနာ်အီၤတပၢၢ်ခဲလၢာ်ဘၣ်. အဃိတနံၤညါအံၤ တုၤပှၤမ့ၢ်တဲဃိာ်မၤသးဒ်သိးတၢ်တဘၣ်ဃးဒီးပှၤလိၤလိၤလီၤ. ဘၣ်ဆၣ်ပကထံၣ်ဘၣ်ဒၣ် စီၤပီလူးအဝဲဒၣ်ဒုး ကွဲးဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်. ဝဲပရူးတၢ်အီၤပတသးခုဘၣ်နီၤ, ယတဲသုတီတီလီၤ. ပရူးတၢ်အီၤပတသးခု, အဝဲအိၣ်လၢရိမ့ၤအပူၤကွဲးဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ် အခါန့ၣ်သုသ့ၣ်ညါ ခဲမုၢ်ဆ့ၣ်ပှၤကမၤသံအီၤလီၤ. အဝဲဒၣ်အိၣ်လၢဃိာ်ပူၤဒီးကွဲးဝဲဒၣ်လံာ်စီဆှံတဆၢန့ၣ်နီၤ. ပဝဲပရူးတၢ်အီၤ ပတသးခုဘၣ် အဝဲဒၣ်ခဲမုၢ်ဆ့ၣ်တၢ်ကမၤသံအီၤလီၤ သ့ၣ်ညါဝဲဒၣ်, ဘၣ်ဆၣ်ကွဲးဝဲဒၣ် သးခုလၢကစၢ်အပူၤတဘိယူၢ်ဃီတက့ၢ်, လၢယစံးကဒီးသးခုတက့ၢ်န့ၣ်, ယစံးကဒီးန့ၣ် ယၤလၢယကသံတၢ်မးန့ၣ် တဲဝဲဒၣ်သးခု. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢပအိၣ်ဘၣ်ဒံးလၢတၢ်ချၢသ့ၣ်တဖၣ်, ပဝဲန့ၣ် တဘျီဘျီန့ၣ် ပဘၣ်အံၤလီၤထဲ ပကလီၤဘၣ်ဝဲဒၣ်အဃိာ်အဃိသတးန့ၣ် တၢ်လၢအထီဒါဝဲဒၣ်တၢ်သိၣ်တၢ်သီလၢပှၤထံၣ်သ့ပတမၤဘၣ်. ဘၣ်ဆၣ်တၢ်လၢအထီဒါယွၤ လၢပှၤကညီတပာ်သူၣ်ပာ်သးန့ၣ် ပမၤဘၣ်မၤမၤ, မၤမၤမၤလီၤ. သးအတၢ်ပာ်သူၣ်ပာ်သး, သးအတၢ်ဆိကမိၣ်သ့ၣ်တဖၣ်အံၤ မ့ၢ်တၢ်လၢပဘၣ်ပာ်သူၣ်ပာ်သးအီၤထီဘိတဘိယူၢ်ဃီလီၤ. ကစၢ်ယွၤဘၣ်ဝဲဒၣ်အသးဒ်လဲၣ်, တဘၣ်ဝဲဒၣ်အသးဒ်လဲၣ်န့ၣ် မ့ၢ်တၢ်တခါလၢပဝဲဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပှၤလၢအထူၣ်ဖျဲးန့ၣ် မ့ၢ်ပှၤလၢအသ့ၣ်ညါဝဲဒၣ် ကစၢ်အတၢ်ထူၣ်ဖျဲး ဒုးထူၣ်ဖျဲးအီၤအဃိန့ၣ်လီၤ. ပဒီပုၢ်ဝဲၢ်အိၣ်ဒံးအါမးလၢတထူၣ်ဖျဲးဒံးဘၣ် လၢတၢ်စၢဃာ်အကလုာ်ကလုာ်န့ၣ်လီၤ. အဃိန့ၣ် တနံၤအံၤကစၢ်ယွၤလၢအအၢၣ်လီၤတၢ်ဒီးစီၤပီလူးတဲဒၣ်လဲာ်, ယကဂဲၤဆၢထၢၣ်ဒီးနၤ မတၤမၤမ့ၢ်တဆၢထၢၣ်ဒီးနၤအိၣ်, ယကဂဲၤဆၢထၢၣ်ဒီးနၤ, ဒီးယကဟ့ၣ်ဆူၣ်ထီၣ်နဂံၢ်နဘါလီၤ. တၢ်တခါအံၤ ကီဒိၣ်မးလၢပကတဲအီၤန့ၣ်လီၤ. ကဲ ပကကွၢ်စ့ၢ်ကီးလံာ်စီဆှံတၢ်ဘၣ်ထွဲ လၢတဟါညါအံၤလံာ်စီဆှံအပူၤသ့ၣ်တဖၣ်, ပကကွၢ်လံာ်မၤတၢ်အဆၢဒိၣ် 18 အဆၢဖိ 9 တုၤလၢ 10 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. လၢတနံၤညါအံၤ စီၤပီလူးဖဲအိၣ်ဝဲဒၣ်လၢဃိာ်ပူၤအခါန့ၣ် တၢ်ဆီၣ်သနံးအီၤအါမံၤ, ဘၣ်သ့ၣ်သ့ၣ်တမ့ၢ်ကီၢ်ဘၣ်မ့ၢ်ဘၣ်, ဒီးတမ့ၢ်ယဆိကမိၣ်ဃိာ်န့ၣ် ပှၤတဲဝဲဒၣ်မ့ၢ်ဒီးတၢ်အံၣ်ဆါ အလီၢ်ဒီးတၢ်မံလီၤန့ၣ် အိၣ်ဒၣ်တခါဃီလီၤန့ၣ်, အဃိသတးန့ၣ် ဖဲပလဲၤဝဲဒၣ်လၢဃိာ်လၢ December အခါ အဝဲသ့ၣ်ဟဲစိာ်ဒၣ်ခွးဖိခံဘ့ၣ်, အယွဲၢ်ဒ်သိးသိးလီၤ. ဒီဖက် ထမင်းထည့်ပေးပါ, ဒီဖက် ဟင်းထည့်ပေးပါ. ခွးတဘ့ၣ်န့ၣ် အဝဲသ့ၣ်လုၢ်ထံ, ခွးတဘ့ၣ်န့ၣ် အဝဲသ့ၣ်အီၣ်မ့ၤ, ခွးတဘ့ၣ်န့ၣ် လီယဆိကမိၣ်ကလဲၤတၢ်လီၢ်ခံ, ယဆိကမိၣ်ကအိၣ်ဒၣ်ဒ်န့ၣ်လီၤ. အဃိန့ၣ် တဘျီဘျီဒီးပကွၢ်ဒီး မ့ၢ်တၢ်တခါလၢပသးတမုာ်ဘၣ်. ဘၣ်ဆၣ်အဝဲသ့ၣ်ဘါယွၤသးအံၤတၢ်သီၣ်ဒိန့ၢ်ပှၤဒ်, အဃိသတးအံၤမ့ၢ်တၢ်တခါ လၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် မၤတၢ်အဆၢဒိၣ် 18 အဆၢဖိ 9 တုၤလၢ 10 တဲဝဲဒၣ်ဒ်လဲၣ်, ဒီးကစၢ်စံးဘၣ်စီၤပီလူးလၢမုၢ်နၤ, လၢတၢ်ထံၣ်တၢ်လၢညါခီအပူၤ, ပျံၤတၢ်တဂ့ၤ, မ့မ့ၢ်ကတိၤတၢ်တက့ၢ်, ဒီးအိၣ်ဘှီၣ်ကလာ်တဂ့ၤ. အဂ့ၢ်ဒ်အံၤ, ယဲဒၣ်အံၤယအိၣ်ဒီးနၤ, ဒီးပှၤတမၤဘၣ်နၤဒ်သိးအကမၤအၢနၤနီတဂၤဘၣ်. အဂ့ၢ်ဒ်အံၤ, ယပှၤအါဂၤအိၣ်လၢဝ့ၢ်တဖျၢၣ်အံၤအပူၤလီၤ. ကစၢ်ယွၤတထံၣ်တၢ်ဒ်သိးပထံၣ်တၢ်နီတစဲးဖိ, ဝဲပထံၣ်ဒ်သိးစီၤယိၤနါန့ၣ်, တၢ်လၢစီၤယိၤနါန့ၣ် တအဲၣ်ဒိးလဲၤလၢဝ့ၢ်နံၤနဝ့နီတစဲးဖိဘၣ်. တၢ်လၢပှၤနံၤနဝ့န့ၣ်မ့ၢ်ဒၣ်စူၤရံ ပှၤတဖုန့ၣ် အဝဲသ့ၣ်ဟဲမၤကီမၤခဲပှၤအံၣ်စရ့လးတုၤဒၣ်လဲာ်လၢမိၢ်လၢအဒၢသ့ၣ်တဖၣ်န့ၣ် အဝဲသ့ၣ်မၤသ့ၣ်ဖးဝဲဒၣ်အဖၢကျါန့ၣ် အအံၤပာ်. အဃိပှၤမ့ၢ်တဲဝဲဒၣ်လဲၤလၢဝ့ၢ်ဂၤန့ၣ် စီၤယိၤနါဂီၢ် no problem. ကဘၣ်လဲၤလၢနံၤနဝ့န့ၣ် အဝဲဒၣ်ညဲဝဲဒၣ်လဲကိာ်လီၤ. အဃိသတးဃ့ၢ်ပူၤဖျဲးဝဲဒၣ်, မ့ၢ်သ့န့ၣ်တအဲၣ်ဒိးလဲၤဘၣ်. ဘၣ်ဆၣ်ပကထံၣ်ဘၣ်ဒၣ် ကစၢ်ယွၤတဲဒၣ် ယပှၤကညီအိၣ် ဒ်သိးက့ၤတဲဝဲဒၣ်စီၤပီလူးလီၤ. လၢအဝ့ၢ်တဖျၢၣ်န့ၣ်အပူၤ ယပှၤကညီအိၣ်. အါတက့ၢ်တနံၤအံၤပဝဲပထံၣ်ဝဲဒၣ် တမ့ၢ်ပပှၤကလုာ်ဘၣ်, တမ့ၢ်ပှၤခရံာ်ဖိဘၣ်, ဒီးတမ့ၢ်စ့ၢ်ကီးပထံဖိကီၢ်ဖိဘၣ်ဒီးလၢာ်, နလဲၤသးမၤထ့ဘျီလၢာ်စီ, နကတဲတၢ်သးခုကစီၣ်ဒီးဘၣ်ဒီးတမ့ၢ်ကဝ့ၢ်လၢၤ. ဘၣ်ဆၣ်ဖဲန့ၣ်ကစၢ်ယွၤတဲအီၤဒ်လဲၣ်, ဖဲန့ၣ်ယပှၤကညီအိၣ်. အဃိန့ၣ်ကစၢ်ယွၤတဲယပှၤကညီန့ၣ်တၢ်လဲၣ်, ပှၤလၢအတနၢ်ဟူဘၣ်ဒံးကစၢ်အကလုၢ်ကထါဒီးတုၤနၢ်ဟူဝဲန့ၣ် ကဆီတလဲအိၣ်တဘျုး ပမ့ၢ်တဲဒီတဝ့ၢ်န့ၣ်သ့လီၤ. အဃိန့ၣ် တနံၤအံၤကစၢ်ယွၤဆှၢလီၤအီၤန့ၣ်လီၤ. အအံၤမ့ၢ်တၢ်တခါလၢဘၣ်ပာ်သူၣ်ပာ်သးန့ၣ်, ပစံးဒံးခါလီၤ. ပှၤစံၣ်တဲၤတဲလီၤတၢ် ဒီးမ့ၢ်ပစံးဒံးခါ မ့ၢ်တၢ်မၤကျဲးစၢးကရၢလံာ်လၢ်ကၢ်တဲတဘၣ်, တၢ်ဒိဖိအိၣ်တခါ, တုၤက့ၤဒံးတသးပ့ၤနီၣ် ဒီးကျဲးစၢးကရၢတဘျီတဘျုးဘျီန့ၣ် နၢ်ဟူတၢ်ဒိတခါ လၢယစံးဒံးခါတုၤက့ၤ သရၣ်တဂၤန့ၣ် တဲဒၣ် ကစၢ်ယွၤကတိၤတၢ်လၢကလဲၤဟီသရၣ်လၢသ့ၣ်စဲး, တၢ်တခါအံၤ တမ့ၢ်လၢယဖးနီၢ်စၢ် ထဲယနၢ်ဟူဒီး မ့ၢ်တၢ်တခါလၢဒ်သ့ၣ်နီၣ်က့ၤယၤခဲန့ၣ်, ဒီးနလဲၤစံၣ်တဲၤတဲလီၤတၢ်လၢအသ့ၣ်စဲးထံၣ်လီၤအသ့ၣ်ကူလၢ်တကူလၢ်တကူလၢ်အသ့ၣ်ဖျၢၣ်တဖျၢၣ်တဖျၢၣ်တဖျၢၣ်ဒီး နလဲၤစံၣ်လီၤသ့ၣ်စဲးန့ၣ် တထံၣ်မတၤမၤနာ်က့ ကစၢ်ယွၤထူ ကစၢ်ယွၤအသးထိၣ်ဟူးထိၣ်ဂဲၤအီၤဒီး အဝဲလဲၤစံၣ်တဲၤတဲလီၤတၢ်လီၤ. မ့ၢ်နတထံၣ်ဘၣ်ကညီနီတဂၤ မ့ၢ်နမၤတၢ်နီၤဖးတၢအခံဂၤန့ၣ် စ့စါတမ့ၢ်ကဘၣ် ဒီးပှၤကနၣ်တၢ်တိၢ်ဒီးမ့ၢ်နစိစါကီကီ ဘၣ်ဆၣ်လဲၤစံၣ်တဲၤတဲလီၤဝံၤဒီးအဝဲဒၣ်အသးမံဒီးဟဲက့ၤ ဖဲန့ၣ်န့ၣ်တယံာ်ဘၣ် စှၤသီန့ၣ် ပှၤဟဲလၢအအိၣ်တဂၤ သရၣ်ဧၢ, ဖဲယသးလီၤဘှါတုၤဒၣ်လဲာ် လၢယတအဲၣ်ဒိးထံၣ်မတၤမၤလၢၤဒီး ယထံၣ်ပှၤဟဲနုာ်တဂၤ ယအိၣ်ခူသူၣ်လၢသ့ၣ်ကူလၢ်သ့ၣ်တဖၣ်အလီၢ်ခံဒီး နဟဲစံၣ်တဲၤတဲလီၤနၤန့ၣ် touch ဘၣ်ယသးန့ၣ်လီၤ. ထိၣ်ဘၣ်ယသး အဃိသတးန့ၣ် စးထီၣ်ဖဲန့ၣ်ယသ့ၣ်ညါက့ၤဝဲဒၣ် ကစၢ်ယွၤလၢအမၢလီၤသရၣ်အံၤန့ၣ် ဒီးယစးသ့ၣ်ညါ ချံးလီၤယသးခဲန့ၣ်ဒီး ခဲအံၤယမၤန့ၢ်က့ၤတၢ်စံးဆၢလီၤ. အဃိ ပဖုသရၣ်မူလၢာ် တဲဒၣ်ဖဲဟံၣ်ဖိဃီဖိတၢ်ကီတၢ်ခဲတုၤဒၣ်လဲာ် မါဒီးဆါဖိဒီးဆါလၢ်ကၤဒီးလၢာ် တိၢ်လၢကလဲၤဒီးပှ့ၤကသံၣ်ဒၣ်လဲာ် အိၣ်ဒံးတၢ်စှၤကိာ်ဖိန့ၣ် တၢ်ကီတၢ်ခဲအလါအိၣ်ဝဲဒၣ် ပဝဲသ့ၣ်တဖၣ်စ့ၢ်ကီးတဘျီ တၢ်ကီတၢ်ခဲလၢဘၣ်လဲၤခီဖျိအိၣ်ဝဲဒၣ်. ဖဲန့ၣ်သရၣ်တဂၤတဲသး သရၣ်မူလၢာ်ဧၢ လဲၤပိာ်ယခံ လဲၤအုၣ်နသး ဒီးမ့ၢ်မတၤသ့ၣ်ညါဒီးလၢယတၢ်ကီတၢ်ခဲ သးကစ့စါတၢ်ဂၤ သးစ့စါဘၣ် သးစ့စါထဲတၢ်န့ၣ် တလါညါအံၤဘျီ ဖဲသရၣ်စံၣ်တဲၤတဲလီၤတၢ်ဝံၤန့ၣ် တဲဒၣ်ခဲ သရၣ်မူလၢာ်ကအုၣ်အသးလီၤ. ဒီးသးတဲဒၣ်တၢ်ဂ့ၢ်ဖိလၢသးလဲၤခီဖျိဘၣ်တလါအံၤ ယမါအိၣ်တဆူၣ် ယဖိသ့ၣ်တဖၣ်အိၣ်တဆူၣ်လီၤ. ဒီးယစ့စ့ၢ်ကီးတအိၣ်ဘၣ် ယကပှ့ၤန့ၢ်အဝဲသ့ၣ်နိၣ်စံၣ်ဒၣ်လဲာ်န့ၣ် တိာ်ဖိအိၣ်သ့ၣ်ဒၣ် 20 လီၤ. အဃိသတးန့ၣ် မ့ၢ်တၢ်ကီတၢ်ခဲလီၤ. ဘၣ်ဆၣ် ယစံးဘျုးကစၢ်ယွၤဒိၣ်မး ယမါဆါလီၤတသံဘၣ် ယဖိဆါလီၤတသံဘၣ် ဒီးတၢ်ဂ့ၢ်တခါ ယဆိကမိၣ်တၢ်ဂံၢ်တၢ်ဘါလၢတသ့ပာ်ဘၣ်န့ၣ် စကားလုံးအကြီးကြီးလည်း မပါပါဘူး. ဘၣ်ဆၣ်ဖဲအဘါယွၤဝံၤန့ၣ် ပှၤဟဲနုာ်ဆၢတဂၤ တဲသရၣ်ဧၢ, ယနၢ်ဟူသရၣ်တမှံၤကဟဲဃိယဘါယွၤလီၤ. အနီၢ်န့ၣ် ယပၢနုာ်ဃာ်ဒၣ်ကျိသၣ်အချံဝံၤလံ လၢယအၣ်စွဲပူၤန့ၣ် ဘၣ်မနုၤလဲၣ်န့ၣ် ယမ့ၢ်ပၢ်တဂၤ ယဖိဆါ ယမါဆါ ယလုၢ်အီၣ်တန့ၢ်န့ၣ် အဃိသတးယဆိကမိၣ်သးမၤကတၢၢ်လိာ်သး ယဟဲဘါယွၤကစၢ်မ့ၢ်တကတိၤတၢ်ဒီးယၤဘၣ်မနုၤလဲၣ် ယကမၤသံလီၤယသးလီၤ. ဘၣ်ဆၣ်ယနၢ်ဟူနတၢ်စံၣ်တဲၤတဲလီၤဝံၤလံ ယတက့ၤမၤသံလီၤယသးလၢ ယမါဆါမ့ၢ် ယဖိဆါမ့ၢ် ဘၣ်ဆၣ်ဒ်သရၣ်တဲအသိး အဝဲသ့ၣ်တသံဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်လဲၤခီဖျိသ့ၣ်တဖၣ် လၢပနၢ်တပၢၢ်အံၤအပူၤန့ၣ် တၢ်စံၣ်တဲၤတဲလီၤ ဒ်သိးစီၤယိၤနါတၢ်စံၣ်တဲၤတဲလီၤအိၣ်ဒၣ် အိၣ်ဒံးအနံၤ 40 ဝ့ၢ်နံၤနဝ့ကဘၣ်တၢ်စံၣ်တဲၤတဲလီၤ တၢ်နီၤဖးတပာ်ပာ် အိၣ်ဒၣ်အနံၤဖိတခါလီၤ. ဘၣ်ဆၣ်တၢ်ဆီတလဲမၤသးပှၤဒီတဝ့ၢ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲ 1 စီၤပၤ အဆၢဖိ 19, 1 စီၤပၤ 19 အဆၢဖိ 18 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်ဖဲန့ၣ် ဝံအ့လံယၤ, ပကထံၣ်ဘၣ်ဝဲဒၣ်ဖဲ အဝဲဒၣ်န့ၣ် ခီဖျိလၢနီၢ်အံၤစ့ဘ့လး အဝံသ့ၣ်တဖၣ်သံဒီး အဝဲဒၣ်ဘၣ်ဆၢထၢၣ်ဃ့ၢ်လီၤ. အဝဲဒၣ်တဲဒၣ် ခဲမုၢ်ဆ့ၣ်ဝံအ့လံယၤမ့ၢ်မူဒုန့ၣ် အဝဲဒၣ်တၢ်ကမၤယၤနးန့ၢ်အလီၢ်တက့ၢ်. ဖဲန့ၣ် အဝဲဒၣ်ဂဲၤဆၢထၢၣ်ဃ့ၢ်လီၤ. အဝဲဒၣ်ဂဲၤဆၢထၢၣ်ဃ့ၢ်ဝဲဒၣ်လီၤ. ဃ့ၢ်လီၤတသီလီၤ. အဝဲဒၣ်ဃ့ဝဲဒၣ် ကစၢ်ယွၤဧၢ ထုးက့ၤယသးသမူ ယတဂ့ၤလီၤဆီဘၣ် နပာ်မူယၤဒ်လၢဟီၣ်ခိၣ်ချၢဘၣ်မလဲၣ်. ဘၣ်ဆၣ်ကစၢ်ယွၤမၢအဂဲၤဆၢထၢၣ်အီၣ်တၢ် အိၣ်ထံ အီၣ်တၢ် အိၣ်ထံ ဖဲန့ၣ် အဝဲဒၣ်ဘၣ်လဲၤဒံးဒၣ်အသီ 40 အဂ့ၢ်ဒ်လဲၣ် တၢ်မၤလၢကဘၣ်ဃုထၢဒီးဝံအ့လံၡါအိၣ်ဒံး, တၢ်မၤလၢကဘၣ်ဃုထၢဒီးစီၤပၤအိၣ်ဒံး. ဖဲန့ၣ် အဝဲဒၣ်ဖဲကုကစွါတဲ ကစၢ်ယွၤအိၣ်ယအိၣ်တ့ၢ်လီၤ ယၤတဂၤလီၤ နတထံၣ်ဧါ. ဖဲန့ၣ်ကစၢ်ယွၤတဲအီၤဒ်အံၤ, ပမ့ၢ်ကွၢ်ဒၣ်ဖဲအဆၢဖိ 19 န့ၣ် တဲဝဲဒၣ်ဒ်လဲၣ်, ဒီးဟးထီၣ်ဖဲန့ၣ်ဒီးထံၣ်စီၤၡဖး, ပကထံၣ်ဘၣ်ဒၣ်ဖဲန့ၣ် တဲဒၣ်ဒ်အံၤ ဖဲ 18 န့ၣ်, ဒီးယပာ်လီၤတဲာ်ပှၤ 7000 လၢအံၣ်စရ့လးအကျါလီၤ. ကယဲၢ်အခီၣ်လ့ၢ်ခိၣ်ခဲလၢာ်တချံးလီၤဘၣ်အသးလၢဘၤလးအမဲာ်ညါ, ဒီးကယဲၢ်အထးခိၣ်ခဲလၢာ် တနၢမူဘၣ်အီၤဘၣ်လီၤ. တၢ်လၢဘၤလးန့ၣ် မ့ၢ်ဘါဘၣ်လၢနၢမူအီၤ အဝဲသ့ၣ်အတၢ်ဘူၣ်တၢ်ဘါတမျိုးဒီး, အဃိန့ၣ် တနံၤညါအံၤ တၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်ဖဲဝံအ့လံယၤတဲဝဲဒၣ် တမ့ၢ်ဘၣ်ယအိၣ်တ့ၢ်လီၤတဂၤလီၤအခါန့ၣ် ကစၢ်ယွၤတဲလဲၣ်, ပှၤအိၣ်ဒံးအဂၤ 7000 လၢယဃုထၢဃာ်အီၤ, လၢတတီၤလီၤလၢဘၤလးအမဲာ်ညါဘၣ်, တနၢမူဘၤလးဘၣ်, လၢပှၤ 7000 အံၤအိၣ်ဒံးဝဲ. အဃိန့ၣ် တနံၤညါအံၤ လၢဝ့ၢ်အံၤအပူၤ စီၤပီလူးကစၢ်ယွၤဆှၢလီၤန့ၣ် တမ့ၢ်ဆှၢခီလီဘၣ်. ကစၢ်ယွၤတဲဒၣ် ယပှၤကညီသ့ၣ်တဖၣ်အိၣ်ဝဲဒၣ် လၢဝ့ၢ်တဝ့ၢ်အံၤအပူၤဒ်န့ၣ်လီၤ. ပမ့ၢ်ကွၢ်ကဒီး ဖဲလံာ်မၤတၢ်အဆၢဒိၣ် 27 အဆၢဖိ 24 န့ၣ်, အဃိန့ၣ် တချုးလၢပလဲၤလံာ်မၤတၢ် 27 အဆၢဖိ 24 န့ၣ် ယနာ်, ယဲယနာ်, ကစၢ်ယွၤဆှၢသုလၢတၢ်လီၢ်တတီၤအံၤ, ဒီးကစၢ်ယွၤပာ်လီၤပှၤဒ်သိးသိးလၢတၢ်လီၢ်တတီၤအံၤန့ၣ်, ကစၢ်ယွၤကအိၣ်ဒီးတၢ်တိာ်တခါခါ လၢသးသမူ လၢအတၢ်မၤ လၢပဝဲသ့ၣ်တဖၣ် ပကမၤသကိးတၢ်လၢယွၤအလၤကပီၤကအိၣ်ဖျါထီၣ်အဂီၢ် ယဲယနာ်ဒ်န့ၣ်လီၤ. ကစၢ်ယွၤမၢပပာ်တ့ၢ်ဟံၣ်ပာ်တ့ၢ်ဃီ တၢ်ကစၢ်ယွၤအဲၣ်ပှၤဒိၣ်မးန့ၣ် ကစၢ်ယွၤမ့ၢ်တအဲၣ်ပှၤတ့ဝဲဝံၤပဲဒ်သိးတၢ်အုၣ်လီၤ. တ့အဖိအိၣ်ဖျဲၣ်ဝံၤဒီး အဝဲသ့ၣ်ပဲဒ်န့ၣ်စ့ၢ်လီၤ. ဘၣ်ဆၣ်အခဲတ့ပှၤဝံၤဒီးတၢ်မနုၤလဲၣ်. အဝဲဒၣ်ဆိၣ်ဂ့ၤပှၤအံးထွဲကွၢ်ထွဲပှၤ မၤပှၤထဲအံၤန့ၣ် ကစၢ်ယွၤကအိၣ်ဒီးတၢ်တိာ်တခါခါလၢပဝဲသ့ၣ်တဖၣ် ဖဲတုၤဖဲအံၤ ဖဲဒ်ခဲပနၢ်တပၢၢ်ဒံးဘၣ်. ဘၣ်မနုၤအဖံးမၤတထွဲဒ်န့ၣ် ဘၣ်ဆၣ်ကစၢ်ယွၤ ကအိၣ်ဒီးတၢ်တိာ်တခါခါလီၤ. အဂ့ၢ်ဒ်လဲၣ်, တနံၤအံၤတၢ်လၢကစၢ်ယွၤမၤတၢ်န့ၣ် တကမၣ်ပူၤနီတဘျီဘၣ်, ဒီးတမၤတၢ်ကမၣ်စ့ၢ်ကီးဘၣ်. အဃိန့ၣ် ပဝဲသ့ၣ်တဖၣ် တၢ်ဂ့ၢ်ကိးကဘၣ်အိၣ်တခါခါ လၢကစၢ်ယွၤအဲၣ်ဒိးမၤတၢ်န့ၣ်လီၤ. ပမ့ၢ်ကွၢ်ဖဲ 27 အဝဲကစၢ်ယွၤ ဆှၢဒီးအသီတတီၤလံ. 27 ဆၢဖိ 24 န့ၣ် ပကထံၣ်ဘၣ်ဖဲန့ၣ်တဲမလဲၣ် ဒီးစံးဝဲဒၣ်, စီၤပီလူးဧၢ, ပျံၤတၢ်တဂ့ၤ. နဘၣ်ဆၢထၢၣ်လၢစီၤပၤကဲစၢ်အမဲာ်ညါလီၤ. ဒီးယွၤဟ့ၣ်လီၤနၤ လၢပှၤလၢအဒိးဃုာ်ကဘီဒီးနၤအံၤခဲလၢာ်လီၤ. စီၤပီလူးမ့ၢ်တမ့ၢ်ထဲဃိာ်ပူၤဘၣ်နီၤ, လၢကဘီအပူၤစ့ၢ်ကီး, ပှၤဒိးကဘီတၢ်လၢပှၤဒိးကဘီန့ၣ်အိၣ်ဒၣ်ပှၤဃိာ်ဖိလီၤ. တၢ်လၢပှၤဃိာ်ဖိန့ၣ် ပမ့ၢ်တဲပှၤအမၢၢ်ကျါပာ်, ပှၤလၢသကဲးပဝးတဂ့ၤကျါပာ်, ဘၣ်ဆၣ်တုၤလၢကစၢ်ယွၤဂံၢ်ဂုာ်အီၤသၢသီလွံၢ်သီအီၣ်တၢ်တကဲနီတဂၤ ဖဲန့ၣ်စီၤပီလူးတဲပာ်ဆူၣ်သုသး, ကဟးဂီၤထဲချံလီၤ ခိၣ်သူတဘိဒၣ်လဲာ် ကစၢ်ယွၤတဲယၤ တဟးဂီၤဘၣ်. အဃိန့ၣ်တနံၤအံၤ ချံဖိသ့ၣ်တဖၣ်ဒီးကဲထီၣ်အဝဲအပျဲၢ်အဘီၣ် ခဲလၢာ်ခဲဆ့လီၤ. အဃိတနံၤအံၤန့ၣ် လၢပှၤဂဲၤဆၢထၢၣ်တကဲလီၤန့ၣ် စီၤပီလူးဂဲၤဆၢထၢၣ်ဟီသရၣ်လၢချံပူၤ တကးဒံးဘၣ် ကဘၣ်ဂဲၤဆၢထၢၣ်ဒ်လၢကဲစၢ်အမဲာ်ညါဒ်န့ၣ်လီၤ. အဃိသရၣ်ယူဒၤသၣ် တၢ်ကလဲၤလၢတရူးကီၢ် အချံတလိၤ, ဟဲတုၤလၢကီၢ်ပယီၤ အဝဲဂီၢ်ဆိကမိၣ်ဝဲဒၣ်တမ့ၢ်ကဘၣ်ဘၣ်. ဒီးဟဲတုၤပသ့လၢကီၢ်ပယီၤ ပှၤကီၢ်ပယီၤဖိတကျါမး, အဝဲဘၣ်ဘီဒီးဒၣ်စ့ယၤ အလဲၤကါစၢ်စၢ်အိၣ်နီၤ ပမ့ၢ်အဲၣ်ဒိးဖးကွၢ်, အတၢ်ယိယိဖိလီၤ. 6 နံၣ်, တဲပယီၤကျိာ်တဘၣ်ဘၣ် မၤလိ, ဘၣ်ဆၣ်ပှၤတဂၤအံၤလၢတနၢ်ပၢၢ်ပယီၤ တထံၣ်ဘူးပယီၤ တအီၣ်ဘူးပယီၤ အတၢ်အီၣ်ဘၣ်ဟဲအိၣ်လၢစ့ယၤဒီးဟီသရၣ် တၢ်တခါအံၤဆိကမိၣ် အဝဲကပီၢ်ယၢ်လီၤသးဖးဒိၣ်ညါ, ဘၣ်မနုၤအဃိချံလၢကလဲၤတရူးကီၢ်တအိၣ်လဲၣ်. ဘၣ်ဆၣ်ပကထံၣ်ဘၣ်ကစၢ်ယွၤဆှၢသရၣ်ယူဒၤသၣ်တကမၣ်ဘၣ်, လၢပထံဖိကီၢ်ဖိ ပှၤတကလုာ်အံၤကမၤန့ၢ်ကစၢ်ယွၤအဂီၢ်လီၤ. အဃိသရၣ်ယူဒၤသၣ်ကွဲးဃာ်တၢ်ကါ, ယကဖှံတၢ်လၢကီၢ်ပယီၤ, အဝဲဒၣ်အတၢ်မၤဝဲ, ယကက့ၤကူးတၢ်လၢစံယိၣ်လီၤ. အခဲဒ်သရၣ်ယူဒၤသၣ်ကကူးဘၣ်က့ၤ တၢ်ချံသ့ၣ်တဖၣ် အါမးလၢအဝဲဖှံလီၤလီၤ. ဒီးသရၣ်ယူဒၤသၣ်အတၢ်သွၣ်ခိၣ်တအိၣ်ဘၣ်, အဝဲဒၣ်ဟဲညိကွံာ်တၢ်ခဲလၢာ် မါသံဖိသံ, တကးဒံးဘၣ်ဘၣ်လဲၤလၢဃိာ်ခီၣ်ဖံးတပာ်, ယဆိကမိၣ်ကွၢ် မံဒီးခူတခၢၣ်တအိၣ်, မၤလီၤဝဲဒၣ်ခူတခၢၣ်အမါနာ်က့ဖျဲး, ပကထံၣ်ဘၣ်လၢခူတခၢၣ်ပူၤန့ၣ် ပၢနုာ်န့ၢ်လံာ်စီဆှံလၢအဝဲ translate ဃာ်ဝဲဒၣ်, ဒီးအဝဲတုၤလၢဃိာ်ဒီးဆဲးကွဲး, အဃိန့ၣ်ဖးလံာ်စီဆှံ ဝဲဖးလံာ်စီဆှံ, အဃိသတးယတံၤသကိးတဂၤ အဝဲဒၣ်ခိၣ်နူာ်ဖိမလိၤတၢ်စဲး အဝဲဒၣ်တူၢ်ကသရၣ်မုၣ် တၢ်လၢလံာ်စီဆှံန့ၣ် ပှၤမံနီၤဖးဂ့ၤဧါ, အတၢ်ယိယိဖိလီၤ. ဘျီသရၣ်မုၣ်တဲ နမ့ၢ်မံနီၤဖးဒီး နကမံဘၣ်နသးတဲ, ယဲယၤဒ်ယအဲၣ်ဒိးတဲလံာ်စီဆှံန့ၣ် တဘၣ်မံနီၤဖးတဂ့ၤ, အံၤအတၢ်ယိယိဖိလီၤ. ဘၣ်ဆၣ်တနံၤအံၤ လံာ်စီဆှံတဘ့ၣ်ကကဲထီၣ်အဂီၢ်မး, ပှၤဘၣ်ကွဲးပသ့အီၤလၢဃိာ်ပူၤ, ပှၤဘၣ်ကွဲးလၢကဝဲပှၤအခးသါ ပမ့မ့ၢ်တန့ၢ်မး ပဖးဒီးလံာ်စီဆှံဒီး တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သးလီၤ. အဃိန့ၣ် တနံၤညါအံၤ ပှၤဆၢထၢၣ်ဒီးပှၤ လၢတၢ်လီၢ်ကိးတီၤဒဲးလၢကဟ့ၣ်ဂံၢ်ဟ့ၣ်ဘါပှၤန့ၣ် စီၤပီလူးသိၣ်လိပှၤထါညါအိၣ်, အဝဲဒၣ်မ့ၢ်ကစၢ်ယွၤဒီးဒုးလဲၤခီဖျိနၤတၢ်ခံယဲၢ်, တမ့ၢ်တၢ်ခီလီခီလီဘၣ်ဒဲး, ဒ်သိးနကကဲထီၣ်ပှၤအုၣ်အသးလၢပှၤကလုာ်ခဲလၢာ်အဂီၢ်လၢအအိၣ်ဒီးတၢ်လဲၤခီဖျိလၢအမ့ၢ်နီၢ်နီၢ်န့ၣ်လီၤ. အဃိန့ၣ် တနံၤညါအံၤ ပဘၣ်ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် တနံၤညါအံၤတၢ်လဲၤခီဖျိသ့ၣ်တဖၣ် ဒ်အဝဲဒၣ်တဲဒၣ်အသိး, ဒ်သိးကကဲထီၣ်တၢ်စံၣ်တဲၤတဲ လၢကဘၣ်တၢ်ပာ်ဖျါထီၣ်အီၤလၢလၢပှဲၤပှဲၤ တၢ်ပာ်ဖျါထီၣ်လၢလၢပှဲၤပှဲၤ ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. ပအိၣ်လၢပလီၢ်ဖဲပှၤနၢ်ဟူ ပကျိာ်အိၣ်ဒၣ်ပှၤကညီန့ၣ်, ဘၣ်ဆၣ်တဘျီဘျီ ကစၢ်ယွၤဆှၢပှၤလၢတၢ်လီၢ်အဂၤသ့ၣ်တဖၣ်အံၤ ပှၤကလုာ်ခဲလၢာ် နၢ်ဟူကစၢ်ယွၤအကလုၢ်ကထါသ့ဝဲဒၣ်န့ၣ်လီၤ. အအံၤမ့ၢ်တၢ်သးခုဖးဒိၣ်အကစီၣ်တခါ လၢတနံၤညါအံၤ စီၤပီလူးအုၣ်ဝဲဒၣ်အသးလီၤ. လၢခံကတၢၢ်အကတၢၢ်တဆၢ ဖဲ 18 န့ၣ်, ခံတံၤမသ့းအဆၢဒိၣ် 4, အဆၢဖိ 18 န့ၣ် ပကဖးသကိး ဒီးဟံးန့ၢ်သကိးဒီး သးတၢ်ဂံၢ်တၢ်ဘါတက့ၢ်. 18 တဲဒၣ်ဒ်လဲၣ်. ဒီးကစၢ်ကထုးထီၣ်န့ၢ်ယၤလၢ ကယဲၢ်တၢ်မၤလၢအအၢ, ဒီးကအုၣ်က့ၤခီၣ်က့ၤယၤဆူ အဘီအမုၢ်လၢမူခိၣ်အပူၤလီၤ. မ်အဘၣ်တၢ်လၤကပီၤအစိၤစိၤဃၣ်ဃၣ်တက့ၢ်. အၤမ့ၣ်. တၢ်တခါအံၤန့ၣ် တမ့ၢ်တၢ်လၢနကိးအၤမ့ၣ်မုာ်ဘၣ်, နအိၣ်လၢအဃိာ်ပူၤ, ဒီးမုၢ်ကတၢ်ကတိၤဖိအိၣ်တ့ၢ်ဝဲဒၣ်ဖဲတခါ တဲဒၣ်လဲၣ်, ဒီးယထူၣ်ဖျဲးထီၣ်လၢခ့ယုၢ်အထးခိၣ်လီၤ. တၢ်လၢခ့ယုၢ်န့ၣ် ပထံၣ်ဘၣ်လၢလံာ် 1 ပ့းတရူး 5 ဖဲန့ၣ် ပကထံၣ်ဘၣ်တၢ်မနုၤလဲၣ်, ဒ်ခ့ယုၢ်ကညီရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ်လူၤဃု မၤပှၤလၢ လူၤဃုဝဲဒၣ်ပှၤလၢကယူၢ်လီၤဝဲလီၤ. အခီပညီန့ၣ် တနံၤညါအံၤန့ၣ် ယထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်အံၤ, ပှၤကညီမ့ၢ်စၢဃာ်ယၤဘၣ်ဆၣ် တနံၤညါအံၤ အ့ၣ်အ့ၣ်ဆ့ဆ့ လၢတၢ်စၢဃာ်သ့ၣ်တဖၣ်အံၤအဂီၢ်လီၤ. အဃိန့ၣ် ပမ့ၢ်ကွၢ်ဒၣ် ဖဲအဆၢဖိ 18 န့ၣ်တဲလဲၣ်, အဝဲမ့ၢ်ပှၤလၢနာ်ဝဲကစၢ်ယွၤလၢလၢပှဲၤပှဲၤ လၢမုၢ်နံၤလၢကဟဲတၢ်ကမၤအသးလီၤ. အဃိတနံၤအံၤနနာ်ကစၢ်ယွၤလၢလၢပှဲၤပှဲၤ လၢမုၢ်နံၤလၢကဟဲတၢ်ကမၤအသး မ့ၢ်ယကသံဧါ, မ့တမ့ၢ်ယကမူဧါန့ၣ် အဝဲဒၣ်အးလီၤဃာ်အသးလၢလၢဆ့ဆ့ လၢကစၢ်ယွၤအပူၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဖဲလံာ်မၤတၢ်အဆၢဒိၣ် 4 အဆၢဖိ 6 တုၤလၢ 8 ဖဲန့ၣ် လံာ်စီဆှံသိၣ်လိကဒီးပဝဲသ့ၣ်တဖၣ် တၢ်ဂ့ၢ်မနုၤသ့ၣ်တဖၣ်အိၣ်လဲၣ်, ပမ့ၢ်ကွၢ်ဝဲဒၣ် ပကထံၣ်ဝဲဒၣ်စ့ၢ်ကီး လံာ်စီဆှံအတၢ်အၢၣ်လီၤန့ၣ်လီၤ. လံာ်မၤတၢ်အဆၢဒိၣ် 4 အဆၢဖိ 6 တုၤလၢ 8 န့ၣ် တဲဝဲဒၣ်ဒ်လဲၣ်. စီၤအၤနါ, ဒီးစီၤကၤယၤဖး, ဒီးစီၤယိၤဟၣ်, ဒီးစီၤအလ့းစၣ်ဒရူ, ဒီးကယဲၢ်ပှၤလုၢ်တၢ်အခိၣ်အဘူးအတံၢ်, အိၣ်ဖှိၣ်ရိဖှိၣ်လၢယရူၤၡလ့ၣ်အပူၤလီၤ. ဒီးပာ်လီၤအီၤလၢတၢ်သးကံၢ်ပူၤ, ဒီးသံကွၢ်အီၤ, သုမၤတၢ်အံၤလၢမနုၤအစိကမီၤ, ဒီးမတၤတဂၤအမံၤအသၣ်လဲၣ်. တုၤနုၤတစု, စီၤပ့းတရူးလၢထီၣ်ပှဲၤထီၣ်, ဒီးသးစီဆှံဒီးစံးဘၣ်အီၤ, ပှၤဂီၢ်မုၢ်အပဒိၣ်ပပှၢ်, ဒီးသူၣ်က့သးပှၢ်သ့ၣ်ဧၢ, တၢ်မၤအဂ့ၤတမံၤလၢအဘၣ်ပှၤအက့ကွဲၢ်တဂၤလၢ အဘျါက့ၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ်, ပမ့ၢ်ဘၣ်တၢ်သမံသမိးလၢမုၢ်မဆါတနံၤဒီး, သ့ၣ်ညါသုဝဲခဲလၢာ်, ဒီးကယဲၢ်အံၣ်စရ့လးအပှၤဂီၢ်မုၢ်ခဲလၢာ်တက့ၢ်. ပှၤနစၤရ့းဖိယ့ၣ်ၡူး, လၢသုပျၢ်ထီၣ်အီၤလၢထူၣ်စုညါအလိၤ, ဒီးယွၤဒုးဂဲၤဆၢထၢၣ်က့ၤအီၤ, လၢတၢ်သံတဂၤအံၤအမံၤသတးဒီး, အဝဲတဂၤအံၤအိၣ်ဆူၣ်အိၣ်ချ့, ဒီးဆၢထၢၣ်လၢသုမဲာ်ညါအံၤလီၤ. အဃိတနံၤညါအံၤအိၣ်တ့ၢ်ဒၣ်ပှၤနစၤရ့းဖိယ့ၣ်ၡူးခရံာ်အမံၤ အပူၤပဘၣ်ဆၢထၢၣ်လီၤ. တၢ်အိၣ်တ့ၢ်ဒၣ်တခါလီၤ. အဝဲမၤန့ၢ်ပှၤတၢ်ခဲလၢာ်လံ. အဃိစီၤပီလူးစးထီၣ်လၢအသ့ၣ်ညါဒၣ် ကစၢ် တၢ်ကွၢ်ဆၢၣ်မဲာ်ထဲအံၤ, စီၤပီလူး စီၤစီလူးလီၤတဲာ်လၢကသ့ၣ်ခိၣ်, သံကွၢ်တဘျီဃီတၢ်ကလံၤသိး နမ့ၢ်မတၤလဲၣ်. ယမ့ၢ်ကစၢ်လၢနမၤကီမၤခဲ နမၤနးအီၤလီၤ. နမ့ၢ်ကစၢ်မတၤလဲၣ်. ယမ့ၢ်ကစၢ်ခရံာ်လီၤ. ပမ့ၢ်တဲဒ်သိးသိး, အဃိသတးန့ၣ် ပကထံၣ်ဘၣ်ဝဲဒၣ် အဝဲဒၣ် စိတ်ဝင်စား ဝဲဒၣ်တဘျီဃီဒီး ယဘၣ်မၤဒ်လဲၣ်. တနံၤညါအံၤပဝဲသ့ၣ်တဖၣ်န့ၣ် တုၤခဲအံၤထံး တၢ်မၤအသးသ့ၣ်တဖၣ်အံၤ ဖဲကစၢ်ယွၤဘၣ်အသး လၢပကဘၣ်မၤတၢ်မနုၤလဲၣ်န့ၣ် ပတသံကွၢ်ဒံးဘၣ်. ယွၤဧၢ, မ့ၢ်တၢ်ဘၣ်နသးလၢတၢ်မၤအသးဒ်အံၤသ့ၣ်တဖၣ်အဖီခိၣ်ဒ်လဲၣ်န့ၣ်, တနံၤညါအံၤ ပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ် တနံၤညါအံၤ ပှၤအံၤဂဲၤဆၢထၢၣ်က့ၤဝဲဒၣ်သ့န့ၣ် ခီဖျိလၢမံၤလၢအမ့ၢ်ပှၤနစၤရ့းဖိယ့ၣ်ၡူးခရံာ်န့ၣ်လီၤ. အဃိယနာ်လၢတနံၤညါအံၤ ပဆ့ၣ်နီၤမ့ၢ်ဂ့ၤ, ပဆၢထၢၣ်မ့ၢ်ဂ့ၤ, ခဲမုၢ်ဆ့ၣ်လၢကစၢ်ယွၤကဟ့ၣ်ဒံးပှၤအခွဲး လၢပကဆၢထၢၣ်ဆ့ၣ်နီၤန့ၣ် သ့ၣ်ညါ ပဆၢထၢၣ်သ့ဒၣ်လၢပှၤနစၤရ့းဖိယ့ၣ်ၡူးခရံာ် လၢအဝဲဒၣ်ပှ့ၤက့ၤပှၤ, ဒီးအဝဲဒၣ်မၤန့ၢ်ပှၤတၢ်ခဲလၢာ် နတၢ်ဆူးတၢ်ဆါ, နတၢ်ဘၣ်ယိၣ်ဘၣ်ဘီၣ်ဧါ, နတၢ်ကီတၢ်ခဲဧါ, အဝဲဒၣ်ဟ့ၣ်ဝဲဒၣ်လၢာ်လံ လၢနကထူၣ်ဖျဲးထီၣ်န့ၣ် အဃိသတးန့ၣ် နဆၢထၢၣ်သ့န့ၣ် မ့ၢ်ဒၣ်လၢအဝဲဒၣ်အဃိန့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်ဒၤနံးယ့လး အဆၢဒိၣ် 3 အဆၢဖိ 16, 18 န့ၣ် တနံၤညါအံၤပှၤသၢဂၤအံၤစ့ၢ်ကီး ပထမအခါဒုးဘၣ်ချံးလီၤခီၣ်နၤ, ပထမအခါဒုးပှၤစၢဃာ်နၤ, ဘၣ်ဆၣ်လၢခံကတၢၢ် အဝဲသ့ၣ်ဖဲသၢဂၤ ဆၢထၢၣ်ဘၣ်က့ၤဝဲဒၣ် လၢတၢ်ဂဲၤဆၢထၢၣ်ဒီးပှၤ ပှၤနစၤရ့းဖိယ့ၣ်ၡူးခရံာ်န့ၣ်လီၤ. ပကကွၢ် 16, 18 န့ၣ် ဒၤနံးယ့လးအဆၢဒိၣ် 3 အဆၢဖိ 16, 18 န့ၣ် တဲဒၣ်ဒ်လဲၣ်, စီၤၡဒြး စီၤမ့ၡး ဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအံၤအဂ့ၢ်န့ၣ် အလီၤတူာ်ဘၣ်. ကွၢ်ကွၢ်, ပကစၢ်လၢပပှၢ်ဒီး မ့ၣ်အူကဲၤအဖးကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. တနံၤညါအံၤ ကမၤပူၤမၤဖျဲးပှၤလၢနစုပူၤလီၤ. ကဘီယူၤတကးဘၣ်, လိသးမလီၤသးတကးဘၣ်, မ့ၣ်ပိၢ်တကးဘၣ်, ကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်ဘၣ်. အဝဲသ့ၣ်သ့ၣ်ညါဝဲလံ, တၢ်အိၣ်မူခဲအံၤ သံသ့မူၤသ့, ဘၣ်ဆၣ်အဝဲသ့ၣ်အတၢ်အးလီၤအသးဒ်မ့ၢ်ဒၣ်, မ့မ့ၢ်လၢကစၢ်ယွၤအဂီၢ်ဒီးသံဒီးမူၤ, မ့မ့ၢ်လၢကစၢ်ယွၤအဂီၢ် မူဒီးမ့ၢ်ဒၣ်တၢ်လၤတၢ်ကပီၤလီၤအဃိန့ၣ်, ပကထံၣ်ဘၣ်ကစၢ်ယွၤ အဝဲဒၣ်ပှၤလၢအသးတီဒီးအီၤန့ၣ် မ့ၢ်ပှၤလၢအဆၢထၢၣ်ဒီးပှၤလၢမ့ၣ်အူကျါ, အဆၢထၢၣ်ဒီးပှၤလၢထံကျါ, အဆၢထၢၣ်ဒီးပှၤလၢခ့ယုၢ်ကပိာ်ပူၤ, ဆၢထၢၣ်ဒီးပှၤလၢ COVID အခါ, ဆၢထၢၣ်ဒီးပှၤလၢ ပဝဲသ့ၣ်တဖၣ် တၢ်ကီကတၢၢ်လၢပှၤကညီမၤစၢၤပှၤတသ့ဒၣ်လဲာ်န့ၣ်လီၤ. အဃိန့ၣ်တနံၤညါအံၤ ဖဲပှၤလီၤဝဲဒၣ်ဃိာ် ဒီးပှၤကဟ့ၣ်အီၤကၠိမဲာ်အခါန့ၣ် လၢလံာ်စီဆှံကၠိန့ၣ်, ဒီးယဲအါတက့ၢ်ဖးဒၣ်သရၣ်မုၣ်လၢအလုၢ်ဒီးတၢ်ပျီဘၣ်ယၤန့ၣ် အဝဲဒၣ်ပှၤဟဲကိးသရၣ် တဲဒၣ် ပှၤတဂၤကဘၣ်သံလီၤ လဲၤစံၣ်တဲၤတဲလီၤ အီၤလၢအဝဲဒၣ်ပှၤဃ့အီၤ မ့ၢ်နအဲၣ်ဒိးနၢ်ဟူတၢ်မနုၤလဲၣ် တၢ်အဲၣ်ဒိးနၢ်ဟူဝဲဒၣ်တၢ်သးခုကစီၣ်န့ၣ်လီၤ. ဖဲန့ၣ်ပသရၣ်မုၣ်ကလဲၤ တဲပယီၤကျိာ်တသ့ဘၣ်ဘၣ်, ဘၣ်ဆၣ်သးစီဆှံမၤတၢ်, ဒီးအဝဲဒၣ်လဲၤတဲဝဲဒၣ် တၢ်ဘျးလၢသ့ၣ်ဖျၢၣ်တုၤဆူညါအလိၤမး, အတၢ်ဆၢကတီၢ်အိၣ်တ့ၢ်ဒၣ်စှၤမံးနံးဖိ လၢကသံလီၤ. အၢၣ်လီၤတူၢ်လိာ်ကစၢ်ခရံာ်ဒီးကစၢ်တဲ ခဲမုၢ်ဆါအံၤနကအိၣ်ဒီးပၤရဒံစူၤလီၤ. ဖဲန့ၣ်ပှၤဃိာ်ဖိတဂၤလၢအဝဲဒၣ်ကသံအိၣ်တ့ၢ်ခံနွံန့ၣ် တဲဝဲဒၣ်မ့ၢ်စံးဒ်န့ၣ် ယအဲၣ်ဒိးစူၢ်က့ၤနာ်က့ၤကစၢ်တဂၤအံၤ, သရၣ်တဲအီၤနစူၢ်က့ၤနာ်က့ၤအီၤသ့, အဝဲဒၣ်မး မ့ၢ်ကစၢ်တဂၤလၢအဒုးလၢဒုးပှဲၤနတၢ်တလၢတပှဲၤလီၤ. ဖဲန့ၣ်လၢခံန့ၣ် ပမ့ၢ်တဲလၢအဖုၣ်န့ၣ် အဝဲကဘၣ်တၢ်စံၣ်ညီၣ်လီၤ. ဒီးပှၤမၤသံတၢ်အခိၣ်တဂၤအံၤန့ၣ် တဲသးမံဖၠးဘၣ်ဝဲဒၣ်အသရဲတၢ် သရၣ်ဧၢ, ယကသံအနံၤတတုၤဒံး ယအဲၣ်ဒိးက့ၤထံၣ်ဒီးကစၢ်ခရံာ်လံ. ဖဲမုၢ်တနံၤလၢပှၤကမၤသံအီၤန့ၣ် အဝဲဒၣ်န့ၣ် ပှၤအါဂၤန့ၣ် ပှၤဘၣ်တွဲအီၤခံဂၤခံဂၤ ပျံၤပသ့တၢ်, တၢ်ပှၤကညီန့ၣ် ပှၤကမၤသံတၢ်ပပျံၤတၢ်နီၤ. ဘၣ်ဆၣ်အဝဲမ့ၢ်ဟဲထီၣ်ဒၣ်အတၢ်လီၤန့ၣ် ယဆိကမိၣ်နီၤ, မ့ၢ်ယသံဒ်န့ၣ်ဘၣ်ကဘူၣ်ဧါ, ယၤဒီးမၤယဘါထုကဖၣ်လၢယသုတသံဒံးတဂ့ၤ, နာ်က့ဆၢကတီၢ်မ့ၢ်ဘၣ်နသံလီၤမ့ၢ်ဧၢ, ဟဲထီၣ်ဒၣ်အတၢ် ဘိးဘံယမဲာ်တဂ့ၤ, အဂ့ၢ်ဒ်လဲၣ် ယမ့ၢ်သံတဘျီဃီ ယကကျိာ်ဒီးကွၢ်ယမဲာ်လၢကစၢ်ခရံာ် Fanny Crosby စ့ၢ်ကီး မဲာ်ချံတထံၣ်တၢ်, ပၢ်သူၣ်ဂၤ Fanny ဧၢ, နမ့ၢ်ထံၣ်ထီၣ်က့ၤတၢ်န့ၣ် ဒီးထံၣ်မတၤအဆိကတၢၢ် နဖိဧါနမါဧါ တဲဒၣ်ယအဲၣ်ဒိးထံၣ်ကစၢ်ခရံာ်အဆိကတၢၢ်လီၤ. တနံၤညါအံၤ ပမ့ၢ်စိာ်မဲာ် ပအဲၣ်ဒိးထံၣ်တၢ်မနုၤအဆိကတၢၢ်လဲၣ်. တၢ်အဆိကတၢၢ်လၢနအဲၣ်ဒိးထံၣ်မ့ၢ်ကစၢ်ယွၤကစီဒီဧါ. မ့မ့ၢ်ကစၢ်ယွၤဝံၤလံ တနံၤညါအံၤ အဝဲဒၣ်စ့ၢ်ကီးဆၢထံၣ်ဝဲဒၣ် ပဝဲသ့ၣ်တဖၣ်လၢအဆၢထံၣ်အီၤလီၤ. အဃိသတးန့ၣ် ပကထံၣ်ဘၣ်ဒၣ်ဖဲ ပှၤသးကဘိၣ်လီၤအမဲာ်လီၤ တဲအဘိၣ်ယမဲာ်တဂ့ၤ ဖဲန့ၣ်ပှၤတဲတသ့ဘၣ် ဒီးဘိၣ်လီၤအမဲာ်လီၤ. သရၣ်မုၣ်လၢတဲပှၤဟဲကိးသးဃါသးလၢပှၤအဘ့ၣ်လၢလၢဖိလီၤ. တၢ်သ့ၣ်ညါအံၤပှၤတဂၤအံၤ သံဝဲဒၣ်လၢ တၢ်နာ်န့ၢ်ကစၢ်ယွၤအပူၤလီၤ. အဃိန့ၣ်တနံၤညါအံၤ တၢ်မူ ဒီးတၢ်သံဒ်မတၤမၤပၢအီၤတသ့ဘၣ်. ဘၣ်ဆၣ်ခဲမုၢ်ဆ့ၣ်အီၤအိၣ်လၢကစၢ်ယွၤအစုပူၤ, စီၤပီလူးသ့ၣ်ညါဒၣ် ခဲမုၢ်ဆ့ၣ်ယကဘၣ်သံလီၤ. ဘၣ်ဆၣ်အဝဲဒၣ်တဲမ့ၢ် ကစၢ်ယွၤလၢအမ့ၢ်ဒၣ်တၢ်လၤတၢ်ကပီၤကစၢ်တဂၤအံၤန့ၣ် ယအးလီၤဘၣ်ယသးလၢအစုပူၤလံအဃိန့ၣ် တၢ်ကအိၣ်မစါအသးဒ်လဲၣ်ဒ်လဲၣ်ဂ့ၤ, တၢ်ခဲလၢာ်လၢယမၤခဲန့ၣ် မူမ့ၢ်ဂ့ၤ, သံမ့ၢ်ဂ့ၤ, အိၣ်ဘၣ်ဒ်မ့ၢ်ဂ့ၤ, တအိၣ်ဘၣ်ဒ်မ့ၢ်ဂ့ၤန့ၣ် မ့ၢ်ဒၣ်လၢယွၤအလၤကပီၤကအိၣ်ဖျါထီၣ်လီၤ. အဃိသတးတဲဝဲဒၣ်ဒ်လဲၣ်, တဲဝဲဒၣ်ဒ် ပကထံၣ်ဘၣ်လၢလီၢ်ခံကတၢၢ်န့ၣ် မ်အဘၣ်တၢ်လၤကပီၤအစိၤစိၤဃၣ်ဃၣ်တက့ၢ်. မ့ၢ်ဝဲဒၣ် တဟါညါအံၤ ပမၤလိကစၢ်အကလုၢ်ကထါလီၤ. တၢ်လၢပအဲၣ်ဒိး hide ဒီးပအဲၣ်ဒိး point out က့ၤယၤန့ၣ် ပကထံၣ်ဘၣ်ဖဲတဲလဲၣ်, ကစၢ်ဆၢထၢၣ်ဒီးယၤ, ဒုးဆူၣ်ထီၣ်ယဂံၢ်ယဘါ ဒ်သိးကကဲထီၣ်တၢ်စံၣ်တဲၤတဲလီၤ လၢလၢပှဲၤပှဲၤ လၢပှၤကလုာ်ခဲလၢာ်ကနၢ်ဟူဘၣ်ဝဲ, ဒီးကထူၣ်ဖျဲးထီၣ်န့ၣ်တနံၤအံၤ ဘၣ်သ့ၣ်သ့ၣ်ကစၢ်ယွၤဒ်လဲၣ်ခီဖျိပှၤတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် မ့ၢ်လၢပဝဲသ့ၣ်တဖၣ်အံၤ ယွၤကမၤတၢ်ဒိၣ်ဒိၣ်အိၣ်ဝဲဒၣ် လၢတၢ်သုးတၢ်ကျဲၤအဖီခိၣ်အဃိန့ၣ်လီၤ. န့ၣ်တဟါညါအံၤ ပကပာ်လီၤပသးကျၢၤကျၢၤ တနံၤညါအံၤမ့ၢ်ဒၣ်ယွၤအဘျုးအဃိပအိၣ်မူလီၤ. ခဲမုၢ်ဆ့ၣ် ယဂဲၤဆၢထၢၣ်သ့မ့ၢ်ဒၣ် လၢကစၢ်ခရံာ်အတၢ်ပှ့ၤက့ၤယၤဒီးဒုးဆၢထၢၣ်ယၤန့ၣ်လီၤ. န့ၣ်မ့ၢ်တၢ်လၢတၢ်ပှဲၤလၢပဝဲကိးဂၤဒဲးအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဒုးလၢထီၣ်ပှဲၤထီၣ်က့ၤကစၢ်အကလုၢ်ကထါ လၢလံာ်စီဆှံပူၤဆူပသးပူၤ, လၢပကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဝဲဒၣ် တၢ်လၤကပီၤလၢကစၢ်ယွၤအဂီၢ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.